တဟါညါခဲဒုးလၢပကတဲဒီးတၢ်တမံၤတလၢ်, မ့မ့ၢ်တၢ်မံၤမံၤဒီး တၢ်လၢခံတၢ်လၢပျၢၤယ့လီၤ. ဖုမံၤလၤခဲတဲကီဒီးဝဲတၢ်လၢပျၢၤဖိတဖျၢၣ်, တၢ်လၢပျၢၤဒုး အအိၣ်ဒီးအိၣ်ဒီးအိၣ်ဖျူဒံး တၢ်လၢပျၢၤ သ့ၣ်ညါဘၣ်မ့ၢ်ဘၣ်ဖျၢၣ်ဖျၢၣ်ဒီးမုာ်က့ၤ, ဘၣ်ဖျၢၣ်ဖျၢၣ်ဒီးတမုာ်က့ၤဘၣ်နၤ, တၢ်လၢပျၢၤအါမံၤဒီးအါဖျၢၣ်အါမံၤလီၤ တၢ်လၢပျၢၤ, တၢ်လၢတဖျၢၣ်ဒီးတဒ်သိး ဘၣ်ဖျၢၣ်ဖျၢၣ်အဝဲလဲၤတမံၤ, ဘၣ်ဖျၢၣ်ဖျၢၣ်လဲၤတမံၤယါန့ၣ်, အါဖျၢၣ်ဒီးအါမံၤလီၤ တၢ်ကဲထီၣ်ပှၤကညီအံၤ တၢ်နဲထီၣ်ဒုးလီၤတဘ့ၣ်ခိၣ်အံၤ တၢ်ကူၣ်ဘၣ်ကူၣ်သ့သဲး အပတီၢ်တတုၤသိး ယစုနၢအိၣ်ဖဲပလိၤလီၤ စုနၢအံၤမး အတတုၤသိးဘၣ်. မ့ၢ်တထံၣ်ညါခဲအံၤဒီး ဖုမံၤလၤအကတဲမတၤဒုးလၢပျၢၤလဲၣ်, ဒီးအဖိအလံၤ ဆ့ၣ်နီၤကနၣ်ကီဒီးကွၢ်ဖုမံၤလၤမဲာ်တဂၤတဂၤအဃိ ဖုမံၤလၤကတဲဘၣ်န့ၢ်အီၤလၢ တဲဝဲဒၣ်ဒ်လဲၣ်, ဖိၣ်ဃဲထိၣ်ဆူၣ်, တဲဝဲဒၣ်ဖိၣ်ဃဲထိၣ်ဆူၣ်န့ၣ် ဘၣ်မနုၤလဲၣ် ဖိၣ်ဃဲထိၣ်ဆူၣ်န့ၣ်ဒုး လၢပျၢၤတဘျီနၤ ပှၤဒီဖိမိၢ် အိၣ်ဝဲတကူာ်ယ့ၤ, တဲဝဲဒၣ်လၢပှၢ်မုၢ်သီထိန့ၣ် တအိၣ်လၢဒူပူၤ တအိၣ်လၢသဝီပူၤဘၣ်, အဖံသးပှၢ်ဒီးအိၣ်ဝဲဒီးအဖိမုၣ်ဒီးအမါ, အိၣ်ဝဲလၢပှၢ်မုၢ်သီထိပူၤနၤ အိၣ်တၢ်န့ၣ်ဒုး မၤအီၣ်သံးမၤအီၣ်ဃု ဖဲးသံၣ်ဖဲးဃုနၤဧၢ, တဲဝဲဒၣ်မုာ်မုာ်ယုၢ်ယုၢ်လီၤ တဲဝဲဒၣ်, အ့ၣ်ဆ့ဆ့ တၢ်ဖိတၢ်လံၤတၢ်ဖိတၢ်ဃၢ်ဒုး ဒီဒူၣ်ဒီထၢ အီၣ်တလၢာ်အီတလၢာ် အီၣ်တလၢာ်နီတလၢာ်ဘၣ်နၤ တထံၣ်န့ၣ်ဒုးအီၣ်တလၢာ်ဘၣ်, တဲဝဲဒၣ်မၤမးန့ၣ် မ့မ့ၢ်လၢဒ်သူဒ်သၣ် အဝဲဒၣ်ဘုဖိဟုဖိဒုး မၤဝဲအီၣ်တပှၢ်, ကဲန့ၣ် အပၢ်တဂၤန့ၣ် တ့ဝဲဒီးထုဒီးအိၣ်တယံာ်တမီၢ်, အဝၤန့ၣ်ဟဲန့ၢ်ဝဲဒၣ်ဒီး ဖံသးပှၢ်ဖိမုၣ်ဘျီဒုး အိၣ်တယံာ်တမီၢ်ဒုး တၢ်ဒၢထီၣ်ဝဲဒၣ် အဖိခွါတဂၤယ့ၣ်လၢထံၣ်န့ၣ်ဒုး ဒၢထီၣ်ဝဲဒၣ်အဖိခွါတဂၤဒုး ပှၤတထံၣ်န့ၣ်ဒုး ဒၢဒၣ် 9 လါယဲနၤ 9 လါဘျီဒုး တၢ်အိၣ်ဖျဲၣ်အီၤအိၣ်ပိာ်ခွါတဂၤလီၤ. ထံၣ်န့ၣ် ပိာ်ခွါဖိတဂၤဒုး မၤသးဒိၣ်ထီၣ်ဒၣ်ထီထီမီမီဖိတဂၤယဲနၤဒုး အဖံမၢဒုးကၢၣ်တပှၤက့ ထံၣ်န့ၣ်ဒုး လဲၤခးထိၣ်ဆူၣ်န့ၣ် မၤဝဲဒီးရီၣ်န့ၣ် အပၢ်န့ၣ်ဟဲက့ၤမၤပာ်ထိၣ်ဆူၣ်ဆီဆူၣ် အရၤမးထိၣ်မံၤထိၣ်ဂံၢ် မ့ၢ်ဆီမံၤဟါ, ယဝဲတၢ်လၢခံတၢ်လၢညါဒုး ဘၣ်ဒီးဒ်သိးတဲပျးတၢ်န့ၣ်ဒုး တၢ်လၢညါဒုးဒၣ် ဘၣ်ဒီးကူတယၢသိးတယၢဘၣ်, တဲဝဲဒၣ်မ့ၢ်ဆ့တဘ့ၣ်လိၤလီၤ နံၣ်တဘ့ၣ်လိၤ ထါနဲလၢဘဲန့ၣ် ဘၣ်လ့ဝဲဘဲဒိၣ်ကွံာ်ကဟၣ်န့ၣ် လၢခံလၢပျၢၤလၢယွၤတၢ်ယွၤကၠိပာ်လီၤဝဲကန့ၣ်န့ၣ် မ့ၢ်တထံၣ်န့ၣ်ဒုး အဖိခွါအိၣ်ဖျဲၣ်ဘျီဒုး သူၣ်ဝဲဒီးဘဲကျိးမၤ ဝဲကန့ၣ်န့ၢ်ဝဲဒီးယၣ်ဂီၤယၣ်ဝါထါဝဲဂၤဘ့ၣ်ဂၤဘ့ၣ်ဒီးလုၢ်ကန့ၣ်လီၤနၤန့ၣ် မၤဝဲပူၤဘျီဒုး တၢ်တဲန့ၣ် ဖံသးပှၢ်န့ၣ် ဆးဒီးသွံသ့ယ့ၣ် နၤတန့ၣ်ခုဒၣ်ဝဲဖဲ အတၢ် တဲဒၣ်သ့ထီၣ်န့ၣ်နၤ အမိၢ်ဒုးပှၤအံၤ နၤ မိၢ်ဧၢ, ယၤဒုးဘၣ်ဒီး တကအိၣ်မူအိၣ်ကဲဒီးနၤလၢၤဘၣ်, တဲဝဲဒၣ်တၢ်ဘၣ်ယၤတမုာ်တယုၢ်ဘၣ်အံၤဒုး, ဘၣ်ဒီးယကသံ, အဖိခွါအံၤ မိၢ်ဒီးနမ့ၢ်သံဒၣ်ပှၤဒုး မ့ၢ်ပကလဲၤအိၣ်ဖုလဲၣ်, အအါ, တဲဝဲသ့ၣ်ညါဘၣ် တၢ်သံအခါဒုး ဒ်သိးပှၤကစၢၢ်ခိၣ်တဂၤန့ၣ် တဲဝဲန့ၣ် နဟဲဝံဟုသးအါဒုး နအိၣ်ဘၣ်ယံာ်လီၤ ကန့ၣ်လီၤဒီး ထံၣ်န့ၣ်ဒုး အမိၢ်န့ၣ်ဆါထီၣ်တနံၤတကဲး, တနၤတကဲးနၤ ယံာ်ဒိၣ်ထီၣ်, ဒိၣ်ထီၣ်ဘျီဒုး အမိၢ်သံ, ဒါဟုအီၤနၤတ့ၢ်ဒုး တ့ၢ်န့ၣ်ဒုးဝဲအိၣ်က့ၤဝဲဒၣ်ဖံဒီးပၢ်န့ၣ်, ဖဲဝဲသံဖဲဃုာ် တဲဝဲတၢ်တနံၣ်ညါခဲအံၤ တၢ်လီၢ်တလိၣ်ဒုး ယဖိသံမါသံ, မါသံဝဲဒုး တဲဝဲဖိသ့ၣ်လံၤသ့ၣ်ဧၢ တဲဝဲဒၣ်, မိၢ် တဲဝဲ ပကလဲၤပျီဒီးလၢ တၢ်လီၢ်လၢအဂၤတလိၣ်နၤ တဲဝဲဒၣ် မ့ၢ်တထံၣ်န့ၣ်ဒုး အဝဲဒၣ် လဲၤပျီတဝဲလၢ တပှၤလၢညါတဘၣ် ဒ်သိးကတဲဘၣ်အီၣ်ဟးအီၣ်ဒူပှၢ်သ့ၣ်ကၠီယၤန့ၣ်အသိး, လဲၤဖဲးဃုာ်ဝဲဒီးလၢ ကစၢၢ်ချၢန့ၣ်တကလိၣ်, လဲၤဖဲဃုာ်ဒီးလၢ န့ၣ်တလိၣ်နၤန့ၣ် လီၤတနံၣ်အါလၢအဖိခွါန့ၣ် မၤသး ဖးဒိၣ်ထီၣ်ကဲးကဲးလံက့ၤ အပၢ်ဒီးဖဲးသံၣ်ဖဲးဃုာ်ခုဒါ ကကူးလီၤဘုဒီး ဆိးက့ၤထီၣ်ဝဲတဃဲၣ်တဃီဒီးက့ၤ နအ့ ဒီးပၢ်ဒီးတၢ်မိၢ်ဒုးသံတၢ်ဟုၣ်ပှၤလံ သုဝဲသုညါဘီ ဒီးသုကပာ်တီၢ်ပှၤဒုး ပမၤဒ်လဲၣ် တဲဒၣ်ပၢ်ကွၢ်ဝဲဟးဃုအဖံတဲကၢ်န့ၣ် ဟးဃုန့ၢ်အပၢ်ကသံၣ်ကသီနၤ တၢ်တနံၤဒုး တၢ်ဆါဝံၤဃံးထီၣ်အပၢ်တကဲးကဲး ဖိခွါဧၢ တဲဝဲဒၣ် ဘၣ်ဒီးဒုး နမိၢ်ဒုးပာ်တီၢ်နၤဒီး အဝဲဒုးကဘၣ်ပာ်တီၢ်နၤကါအံၤလီၤ တချုးနဖိသၣ်ခွါန့ၣ် ဝဲကွၢ်လီၤအပၢ်ဒီး မဲာ်ထံလီၤ လီၤတံၢ်န့ၣ်ဒုး ပှၤ မ့ၢ်ပာ်တီၢ်ဝဲဒုး အိၣ်တ့ၢ်က့ၤဒီးဖံတဂၤဒီး လဲၤတကဲက့ၤတကဲ သူၣ်ပှၢ်သးဃဲၤမၤဒ်လဲၣ် ပၢ် မ့ၢ်အိၣ်လၢ ဒ်သိးလၢညါဒုး အိၣ်ဒီးမိၢ်အိၣ်ဒီးပၢ်ဒုးမုာ်ဝဲန့ၣ်ဒ်န့ၣ် ပှၤသးပှၢ်တဲစိၤဝဲလၢညါန့ၣ် တၢ်မုာ်လၢပမိၢ်အိၣ်ဒံး တဲဝဲဒၣ် တၢ်မုာ်လၢပပၢ်အိၣ်ဒံး အိၣ်လၢမ့ၣ်အူပူၤထံးန့ၣ် မ့ၣ်အူကဲဒံးဒီးလၢ အိၣ်လၢဖၣ်ထံးန့ၣ် ဖၣ်ကဲဒံး ပမိၢ်ဒီးပပၢ်န့ၣ် အမ့ၢ်သံန့ၣ် ဒ်မ့ၢ်လီၤပံာ်ထံလီၤသံးလီၤ တဲဝဲဒၣ် အီၣ်ပှၤအံၤ ယံာ်ဝဲဒီး နတဲနာ်က့ၤတန့ၢ်လၢၤဘၣ် တဲဝဲဒၣ် ဖိခွါဧၢ တဲဝဲဒၣ် တၢ်အံၤဒုး ပၢ်ဒုးဘၣ်ဒီးကဘၣ်ကလူၤပိာ်ကၠိနမိၢ်လီၤ တဲဝဲဒၣ်ထံၣ်န့ၣ် တဲဒၣ်ဒီး တသီခံသီဒုး ဃၣ်ကနူၤဂီၤသးဘျီဒုး တဒၢ နက့ၤ နထံၣ်န့ၣ်ဒုး ပှၤတထံၣ်ဒုးမၤဒ်လဲၣ် ထံၣ်န့ၣ်ဒုးအိၣ်ဒုး ပှၤအံၤ အပၢ်လီၤလ့အိၣ် အပၢ်ချံၣ်အိၣ် နပှၤအံၤ သူဘၣ်အီၤသူတန့ၢ်တဘၣ် ပှၤအံၤ အဖံတဲအီၤတၢ်လံၤလၢနပၢ်အိၣ်ဒံးခါဒီး အဆၢကတီၢ်ဒီး မ့ၢ်လံလူၢ်အီၣ်ဘၣ် နူဃဲအီၣ်ဘၣ် တဲဝဲဒၣ် မ့ၢ်ထိၣ်ဖိလံၣ်ဖိ တၢ်အုၣ်တၢ်သီၣ်ကယူၤပှၤ ထိၣ်ကံၢ်ထိၣ်စၢၤန့ၣ် ပအီၣ်ဘၣ်ကိးမံၤဒီး မ့ၢ်ဒိးတၢ်ယီၤခါဒီးမၤထီၣ်ဒီး ဒ်တၢၢ်ဒ်တံၢ် ပှၤလၢညါတၢ်ဟူးတၢ်ဂဲၤ တၢ်စူၤခါဒီးဆဲးဒၣ်ထုသဲးမဒါသဲးန့ၣ် အီၣ်ကိးဒီစူၤဒီယီၤလီၤ. မ့ၢ်အဖံတၢ်ယနီၢ်ဆံးဃီဒံးဒီးအံၤဒုး ယကဖံးတၢ်မၤတၢ်ဒုးတသ့ဒံးဧါ, ယံာ်ဘျီသူတန့ၢ်န့ၢ်တန့ၢ်န့ၢ် ပှၤဝဲသူအပၢ်ချံၣ်အိၣ်န့ၣ် သူကိးမုၢ်နံၤလီၤနၤ, သူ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 န့ၢ် ကိးမုၢ်နံၤ ကိးမုၢ်နံၤဝဲသူန့ၢ်ကိးတ့ၢ်ဒုး ဝဲကွၢ်လိလၢအပၢ်လဲၤကျီဝၣ်ဖဲန့ၣ်လီၤ, ဝဲလဲၤကျီဟးက့ၤသိပျၢ်နၤ ပှၤခးပျၢ် ခးပျၢ်လၢသ့ၣ်ကပိာ်သ့ၣ်ကပၤသ့ၣ်ညါဘၣ် လိၤလိၤအခးထိၣ်ဖိလံၣ်ဖိကဘၣ်န့ၣ်မးဒီး လၢပျၢ်ညါမီၤ လၢမီၤလၢမီၤ 10 20 30 ညါဒီး ပှၤ ယံာ်ထီၣ်ယံာ်ထီၣ်ဒုး ခးထီၣ်ဝဲဘျၢထီၣ်လံ တထံၣ်န့ၣ်ဒုး ပှၤတဲဖံတၢ်လီၢ်တလိၣ်အံၤဒုး ဘၣ်လၢယမိၢ်ပၢ်သွၣ်ခိၣ်ယါဒုး ပအိၣ်တမုာ်လၢၤဘၣ် တဲဝဲဒၣ်, ပကပျီဝဲဒၣ်လၢ ကစၢၢ်ဖးလါချၢဃံန့ၣ်ဒုးမ့ၢ် ကဘူးဘၣ်ဒီးပှၤကူပှၤကညီယါ, တၢ်လံၤဖိနကလဲၤပျီန့ၢ်က့ၤအီၤတဘူးဒီး ပှၤဒူတဘူးတဝီဘီၣ်သိၣ်အ့ၣ်တၢ်သူဖုပှၤလၢအကၣ်သု, တလိၣ်ဘၣ်, ဘီၣ်သိၣ်ဒုး သ့ၣ်ညါဘၣ် ဖဲကဟဲတမံၤလီၤ ယခးချံၣ်သ့လီၤ ယၤအံၤ ပှၤဝဲသူပျၢ်န့ၣ် သ့သ့တနံၤ, သ့သ့တနံၤ ပှၤနၤ ကလဲၤခးထိၣ်ချၢန့ၣ် ပှၤတထံၣ်ဝဲတၢ် ပီးပၢလီၤတဲာ်မးမးလီၤနၤ ဝဲအကထိၣ်န့ၣ် မ့ၢ်အထိၣ်ဆူၣ်ဒုး ဘၣ်လၢတၢ်ဂၢၢ်တၢ်ချံသ့ၣ်ညါဘၣ်, အဝဲမံဝဲလၢထံန့ၣ်ဒီးအလီၢ်လိၣ်လၢထိၣ်ဆူၣ်ကိာ်ပူၤန့ၣ် မံလၢနၤပှၤအံၤ အဖံမုၣ်မ့ၢ်ဝါထီၣ်ဘျီ, တၢ်လံၤဖိဧၢ တဲဝဲဒၣ် ဂဲၤထၢၣ်ဖီအီၣ်တဲအီၤတပၢ်လၢအထိၣ်ဆူၣ်ကိာ်ပူၤန့ၣ် ကၢ်ချံဒံး, နဟူးထီၣ်တထံၣ်န့ၣ် တပၢၢ်သးမ့ၢ်လီၤတဲာ်ဆိထိၣ်ဆူၣ် လီၤတဲာ်ဆိ ဆီဆူၣ်ပၢ မ့ၢ်လံာ်ဆိလၢကယၢ်ပာ်ဟူးထီၣ်ဒီး ကွၢ်လီၤ မ့မ့ၢ်ဖဲအီၣ်သံၣ်ဖဲအီၣ်ဃုာ်ဒုး တမူတကိးဒုး မၤဘၣ်ဝဲလဲၣ်, တမူတကိးဖဲလဲၣ်တပှၤလဲၤကိးဘုကိးဃုဝံၤလၢ အဝဲတဲဖံယၤဒုး ယကလဲၤအိၣ်လၢန့ၣ် နလဲၤပိာ်ယခံဧါ, နမ့ၢ်တလဲၤပိာ်ယခံဘၣ်ဒုး ယကလဲၤလီၤတဲဝဲဒၣ်. အဖံအီၤဒုးဒီး အိၣ်ဒီးလံာ်တဂၤဒီး တလဲၤပိာ်မတၤဒုး ကအိၣ်ကွၢ်သံပှၤလဲၣ်. အလံာ်လဲၤဘျီဒုးဝဲလဲၤ ပျးအကသံၣ်နၤ, လဲၤပျးထီၣ်အလံာ်ခံ ပှၢ် လဲၤကွၢ်တၢ်လီၢ်တဘ့ၣ်ဒီး တၢ်မုာ်မုာ်တၢ်ပၢပၢတၢ်အိၣ်ခုၣ်ယုၢ် လၢဒီးဒူလၢ်ဒုးမ့ၢ်အဂ့ၤပသံမးဒ်န့ၣ် ပညဲၣ်နၤ ဝဲကျ့ၣ်အိၣ်ဝဲပရီတီန့ၣ်ဒုး အါဖံယကဖဲးဝဲလီၤ. ဖဲကန့ၢ်တမံၤဧါ တဲဖံ နသ့ၣ်ညါတၢ်လံၤဖိအဖဲနဖဲးကန့ၢ်န့ၣ် ဖံဝဲဖံမၤတၢ်ကဲအီၤတ့ ခုၣ်ထီၣ်ဝဲဒီးအဒဲဖိတစဲး တ့ခုၣ်ထီၣ်ဒီးအဒဲဖိတစဲးဘျီ အိၣ် ဖဲန့ၣ်ဝဲဖဲးလီၤ တ့ၢ်န့ၣ်ဒုးခးဘၣ်လၢဖဲအီၤ ဖဲး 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 ဖဲးဃုန့ၣ် ပှၢ် စုကးဖိ အခီၣ်ကးဖိ ပှၢ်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  တုၤလၢဘျဲလံ ပှၢ် ဖံတဲနလဲၤကွၢ်ကလီၤဆံးအါလဲၣ်နၤ ဖံတဲဝဲဒၣ်. အဖံတဲအီၤလဲၤဆှၢကလီၤတပူၤဘျဲၣ်အကစၢ်အံၤ တဲဖံသးဆိကမိၣ်လၢ ကလီၤတပူၤ ကလီၤတပူၤဘျဲၣ်လီၤ. တ့ၢ်န့ၣ်ဒုး ပှၢ်ဖဲးဝံၤဘျီဒုး ကျီဃိလီၤန့ၢ်ဝဲဒၣ်အဒဲဖိ အဝဲအလီၢ်သဲးမတၤသဲးယ့ၣ် နၤထံၣ်န့ၣ်ဒုး ကျီဃိဝဲဒၣ်ဘျီဒုး ပှၢ် ကျီဃိဝဲကနၤဘျီန့ၣ် တ့ထီၣ်ဝဲဒၣ်အဒဲဖျၢၣ်ဖးဒိၣ်ယ့ၣ်နၤ ဒီးတဲပျးတၢ်န့ၣ် တ့ဝဲဒၣ်အတိၤ မ်ဒၢးဖိပူၤတကဆိး ပာ်ဝဲဒၣ်ဒၢးဖိ မ့ၢ်သ့ၣ်ညါဘၣ် မ့ၢ်န့ၢ်အီၣ်တိၢ်ဖိလံၣ်ဖိ က့ၤထဲးလီၤဖှိၣ်အဆူၣ်ဖဲန့ၣ်လီၤ. ကစၢ်မံလၢထိဆူၣ်ကျါန့ၣ် တၢ်ဂၢၢ်တၢ်ချံၣ်ဒီးတဲဖံ ကိညါတစဲးမး တဲဝဲဒၣ် ဖံဝဲဒီးဖှံလီၤဒီးဘဲချံန့ၣ် ပှၢ် တ့ၢ်န့ၣ် ခးဘၣ်လၢဒွဲၣ်ဝဲဒွဲၣ်န့ၣ် အူလီၤကပီၤ နက့ၤဝံၤန့ၣ် အဘုချံ အဘုသၣ်ဒီးကနၤ တၢ်မၤတၢ်ဖဲပှၤကညီဝဲလိၣ်ဘိဖိထီၣ်မ့ၢ်ဝဲဒၣ်နကဖဲးဃုာ်ဒုးကန့ၢ်ကၣ်နီန့ၣ်လီၤ သၢယဆိကမိၣ် ညါ တကးက့ၤဝံၤဘျီထိၣ်လီၤဝဲ ခးဘၣ်လၢတိၢ်ဘျီဒုး အိၣ်တယံာ်တမီၢ်တလါက့လါ အဘုဖိဟဲထီၣ်ပရီၣ်တီ နထံၣ်န့ၣ်ဒုး ပှၢ်ဖံတဲအီၤတၢ်လံၤဖိဧၢ, နအံၤဒုး နကဘၣ်လဲၤမၤအီၣ်မၤအီတၢ်ဖိတၢ်လံၤယ့ၣ်လၢဃုာ်ဃၢၤ, မ့ၢ်လံလူၢ်နူၤဃဲ, မ့ၢ်တၢ်ဖိကူဖိညီ မ့ၢ်ယုၢ်ဖိဃဲဝဲအိၣ်ရၤဒီးအံၤ, တၢ်လံၤဖိန့ၣ်တလဲၤတ့ထူပာ်ဘၣ်လဲၤတ့, ကျီနီၣ်ကျီမံၤဒီးတၢ်ကၠီ လဲၤကိးထူဖူတဂၤလီၤ. ကိးမးကိး, ကိးမးကိး ကူးသ့ၣ်ညါဘၣ် ဘျးလီၤဆှါဝဲဝံၤဘျီန့ၣ် ခူၣ်လီၤတၢ်လဲၤခူၣ်လဲၤခူၣ် တဲညီတၢ်ပျိၢ်ဖိတဘိယဲၢ်တဲပျးန့ၣ်, တဲတၢ်ပျိၢ်ဖိတဘိဘျီဒုး ခူၣ်တၢ်ဘျီလၢာ်လီၤတဆူတဆူပာ်ဝဲဒီးထူဖူတဖူတဖူ ထ့ထီၣ်ဝံၤလံ ဘျီဒုး မၤထီၣ်ဝဲကၠးကၠးနးနး ပကတဲမၤလၢအချ့လီၤမုၢ်နီၢ်နီၢ် နမၤထီၣ်ဒၣ်န့ၣ် ပှၢ် ကၠးနးနထံၣ်န့ၣ် တ့ထီၣ်ဝံၤလီၤဒုး, တ့ထီၣ်မုၢ်နီၢ်နီၢ်လံ, တ့န့ၣ်ဆဲးထီၣ်ဝဲတခိၣ်, တခိၣ်န့ၣ် မုၢ်ဟါ, မုၢ်ဟါယလဲၤဆဲးထီၣ်ဝဲလံ, မုၢ်ဆါခီဃီတၢ်ဘၣ် လံလူၢ်နူၤဃဲ မုၢ်ဟါလီၤဘျီတၢ်ဘၣ်တၢ်ဖိကူဖိညီအၢဒီး ကဘၣ်အိၣ်ဝဲသးကၠးအံၤဒီးတၢ်လံၤဖိန့ၣ် ပၢ်မၤလၢကံလၢညါဒ်သိး ဝဲလဲၤခးဒီးထိၣ်န့ၣ် မ့ၢ်တၢ်ယီၤခးအိၣ်ဘှံးမၤဘုမၤဟုဝံၤန့ၣ် ယလဲၤခးထိၣ်ဟးက့ၤ အဆူၣ်တဘ့ၣ်တတၢၢ်ဝဲဘၣ်. လဲၤခးထိၣ်န့ၣ် ဟးက့ၤစၢၤလီၤဖှိၣ်ဝဲန့ၣ် ဟးက့ၤစၢၤလီၤဖှိၣ်ဝဲန့ၣ်လီၤနၤဒ်န့ၣ်ဒုး, ပှၢ်ထိၣ်ဆူၣ်လဲၤလဲၤ ပှဲၤဝဲ အတၢ်တနၢၣ်ဖိပူၤတဖျၢၣ်န့ၣ် ပှၤမံမုာ်မးလၢထိၣ်ဆူၣ်ကျါန့ၣ် အဖံဒုးဘၣ်ဖီမ့ၤလီၤ အဝဲမံ တၢ်မၤမ့ၢ်ဘၣ်န့ၣ်မံန့ၣ်, မံဝဲလၢတကဲ လၢတကီလၢမံလၢကနၣ်လၢမံတန့ၢ်ဘၣ်လီၤ ဂဲၤထၢၣ်ဘျီ အဖံဒီးတၢ်လံၤဖိဧၢ အံၤဒုး ဂဲၤထၢၣ်အီၣ်မ့ၤ ဂဲၤထၢၣ်အီၣ်ထံ တၢ်ဖံတၢ်မၤအီၣ်ဝံၤဘျီဒီး တၢ်လဲၤဃုအီၣ်ဃးအီၣ်မ့ၢ်အိၣ်ဒီးနလဲၤ အဝဲဒၣ် မ့ၢ်တအိၣ်ဘၣ်ဒီးနအိၣ် အဝဲတဲအါနံၤအါသီပှၢ် အဝဲကၠီၤထီၣ်ဒီး ချံၣ်တဆိ လၢညါဒီးပဲပျိတအိၣ်ဘၣ် တဲဝဲဒၣ်အိၣ်ချံၣ် ဒီးလီၤလ့တဆိနၤ ထၢထီၣ်ဒီးလၢၢ်တဝံၤလီၤဒီးထၢၣ်ဖျၢၣ်ဒ်ဒီးလၢမီၤဖျၢၣ် လဲၤ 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 ပှၢ်တၢ်လဲၤတၢ်ဘူးန့ၣ်လၢကၠီၤပၤဝ့ၢ်အီၤ လၢပှၤတဝီဃီနၤတဲ ပှၢ် ဒ်န့ၣ်ဒုး ပှၢ်ဝဲထံၣ်ဝဲဒၣ် တၢ်ဃီတဒုနၤ ပၢ်ဟးက့ၤလီၤဝဲဒၣ်ကီး ကၠီမီၤ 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 လၢလီၢ်ခံအပှၤထွံၣ်လူၤယဲနၤ က့ၤမးက့ၤ က့ၤမးက့ၤ သးဃီဒုးဟးက့ၤစံၣ်ဝဲလၢန့ၣ် က့ၤ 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 ဝဲဒီးကဒါမုၢ်ကဟါလီၤဒီး အဝဲကွၢ်ထွံၣ်ခံဒု ဒီမိၢ်ဖးခံဒု ဟးက့ၤလူၤဝဲတၤဃီလူၤလူၤလူၤ ဘၣ်ထွံၣ်န့ၣ်က့ၤတဘၣ် တၤဃီဒုးကတုၤလီၤထံကျါဘျီ အတၢ်လဲၤဘူးလၢအီၤဘျီဒုး စူၣ်လီၤထံအီၣ်လီၤထံဒီး တချုးခါဒံးတၤဃီဒုးသံနၤ သံဘျီဒုးထွံၣ်ခံဒုးက့ၤက့ၤဟးက့ၤဖဲတၤဃီအိၣ်န့ၣ်နၤ ဝါ တန့ၣ်ဒုး ဝဲမၤတဘၣ်နီတလိၤဘၣ်ဒီး ဝဲကါတဂၤလီၤဘျဲ ကါ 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 ဝဲဘျီဟ့ၣ်ဒုးအီၣ်ဒီးထွံၣ်န့ၣ် ထွံၣ်အီၣ်ဒီးလီၤဘဲယၤသဲ ကါ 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 ပှၤ တဘျုးတဂၤလီၤ ထွံၣ်ခံဒုန့ၣ်ဒုးသ့ၣ်ညါဘၣ်အီၣ်လဲၤသံ အီၣ်ယံာ်ဘျီနသရၣ်ကါတဂၤလီၤ ကါသးဃ့ထီၣ် ကါသးဃ့ထီၣ်တုၤလၢ အဝဲဒၣ် တၢ်န့ၣ်ဒုး တၢ်ဃ့တၢ်မူမူနီၢ်နီၢ်အံၤ ပှၤနာ်က့ဂ့ၤ ဖိၣ်ဃဲနၤ တၢ်ဂံၢ်တဂ့ၤက့ဘၣ် တၢ်ဒိၣ်ထီဒၣ်ဝဲ ဝံၤဒီးဟးက့ၤဝံၤဘျီတဘျီတကဲး တဘျီကဲးအိၣ်ထီၣ်ဝဲဒီးပှၤထွံၣ်ခံဒုန့ၣ် ထွံၣ်ခံဒုတၢ်က့ၤတဘၣ် အလဲၤတဘၣ်လၢၤဒီး အိၣ်ထီၣ်ဝဲထွံၣ်ခံဒုန့ၣ် ဝဲဘျီဝံၤဘျီတတုၤဝဲလၢအတီၤအဒဲဘျီ မၢအဖံဘုၣ်လီၤန့ၢ်အီၤတၢ်ဆါ မူနီၢ်နီၢ် ပှၤအဖံကၠိဆါဂ့ၤမး ဒီးထွံၣ်ခံဒုန့ၣ် ထွံၣ်အထွံၣ်ကျိးဒီး ထွံၣ်ခံဒုအတနီၣ်က့ၤနီၣ်ကၤလၢၤယဲ အီၣ်ဘၣ်ဒီးအထုဝဲလဲၤမၤန့ၣ် ထွံၣ်အီၣ်ပယၤမးမး ပှၤကျိးဂ့ၤမး နထွံၣ်ခံဒုန့ၣ် ပှၤတထံၣ်န့ၣ် တၢ်က့ၤအိၣ်ဒီးဘၣ်ဒီးအသီယံာ်ထီၣ်လံနၤ, ပှၤအံၤ စီၤပၤခ့ စီၤပၤပျဲၢ်ဘီၣ်ဟဲဃုဟးအီၣ်တုၤနၤဧၢ, လၢတၢ်လီၤပၢတက့ၢ်န့ၣ်, ပှၤတထံၣ်န့ၣ်ဒုး ဝဲလဲၤဟးညီက့ၤနၤ ထံၣ်န့ၣ်ဒုး ဝဲတဲဖံဧၢ ထွံၣ်သီယါစၢဃာ်အိၣ်ဒီးအဖံလၢဒဲး, နတရၣ်လဲၤဟးဒီးလီၤထံၣ်န့ၣ်ဒုး လဲၤဟး လဲၤတုၤဝဲဒီးလၢအလီၢ်န့ၣ် ပှၤထံၣ်လၢပှၤဟဲတဒူၣ်နၤဒ် ပှၤဟဲတဒူၣ်ဒီးကျိဘိဒီးသ့ၣ်နၤဒီးချံ, ပှၤလၢပှဲၤနၤ ပှၤဟဲဒူၣ်ဒုး, ပှၤတိအီၤပူၤနၤ, တၢ်တိအီၤဘျီဒုး အါ တဲဝဲဒၣ် ခွါသ့ၣ်ဧၢ တဲဝဲဒၣ် မ့ၢ်နကလဲၤနကက့ၤဖုလဲၣ် တဲဝဲဒၣ် အါအါ ဟဲဃုဟးအီၣ်ယၤ တဲဝဲဒၣ် ပၣ်ဒီးမူဆိယဲနၤ တဲဒၣ်, ဘၣ်ဒီးပှၤမူဆိတဂၤခံဂၤ ပှၤဃုခးအီၣ်တၢ်ဖိတၢ်လံၤဒုးနဲမး, နန့ၢ်အီၣ်တၢ်မံၤမံၤဧါ, အၢ ခွါဧၢ ယဲဒၣ်အံၤ တန့ၢ်အီၣ်တၢ်နီတမံၤဘၣ်, ယဟးဒီးယချံၣ်ခိၣ်ဒီးလိာ်လ့တဆိအံၤ, ယတထံၣ်ဝဲတၢ်နီတမံၤဘၣ်န့ၣ် န့ၢ်အီၣ်ဝဲတၢ်မံၤ ဒီးဟဲမၤသကိးဒီးပှၤဒီး ပှၤစီၤပၤပျဲၢ် အဘီၣ်လိၣ်န့ၣ် န့ၢ်ဝဲဒၣ်မ့ၢ်တၢ်ဃိဧါ မ့ၢ်တၢ်ဃီဧါဒီး ဟဲမၤသကိးဒီးပှၤလၢအံၤ တဲဝဲဒၣ်, ဝါ ထံၣ်န့ၣ်ဟဲတဘျီလဲၤဝဲန့ၣ်ဒၣ် ကွၢ်သ့ၣ်ညါသ့ၣ်ကွၢ် နဲနအိၣ်ဖုလဲၣ် ကွၢ်ဒီးနဟးမၤတဂၤလီၤအံၤ, ယအိၣ်ဒီးယဖံခံဂၤလီၤ, ယအိၣ်လၢကစၢၢ်တဖျၢၣ်န့ၣ် အချၢပှၢ်ဖးဒိၣ်ဖဲအပူၤန့ၣ်, ဘူးဒီးသုအိၣ်ဘူးကဲလီၤ တဲဝဲဒၣ်ခွါဘူး, ယၤအံၤ ယမိၢ်ယပၢ်န့ၣ် အိၣ်ဝဲယၤလၢခံလၢပျၢၤလီၤန့ၣ် အိၣ်လၢခံလၢပျၢၤဝဲ, ဘျီပှၤဟ့ၣ်လီၤက့ၤနၤ တနီၤတဝံၣ်လီၤက့ၤ, လီၤအံၤဒုးခွါကွၢ်နီၣ်ကွၢ်ဃါလိာ်သးနီၤ သုမ့ၢ်ဟဲန့ၣ် အဝဲဒၣ် ပကဟဲတိလိာ်သးဖဲတၢ်လီၢ်ဖဲအံၤလီၤ မ့ၢ်ဟဲန့ၣ်, ပှၤတထံၣ်န့ၣ်ဒုးဝဲ လီၤမၢ်ညီတသီၣ်ခံသီၣ်ညါဒီး ပှၤဖံဂီၤဒုး မ့ၢ်တၢ်လံၤဖိတဂၤဒုး တထံၣ်ညါဒုး ဘီၣ်သိၣ်အီၣ်လၢာ်, လီၤမၢ်မးခံသီသၢသီအံၤဒုး, အဖံတယာ်တၢ်တဘၣ်လီၤ ပှၤသၢသီမုၢ်ဆ့ၣ်ထီၣ်ဘျီဒုး, မုၢ်ဟါဘျီဝဲက့ၤတုၤလံနၤဖံ, လၢဖံအိၣ်, အံၤ ဒီးတၢ်လံၤဖိဒီး က့ၤမ့ၢ်သးမ့ၢ်ဘီၣ်သိၣ်တၢ်သူတၢ်ကဝဲၤအီၣ်နၤလၢာ်, ပှၤဖံ တဘၣ်ကိၢ်လၢၤဘၣ် တဲဝဲဒၣ်အံၤ ဘၣ်ကိၢ်ဘၣ်ဒီးမလဲၣ် ပှၤအံၤ တိၢ်နီၣ်ပှၤကူပှၤကညီလၢန့ၣ်န့ၣ် တမူတကိးလဲၤလဲၤလီၤ တဲဝဲဒၣ် တဲတၢ်မံၤန့ၣ် ဖျၢၣ်မုၢ် ဖျၢၣ်မုၢ်ကွၢ်မး, ယခးအီၣ်တၢ် မးတန့ၢ်ဘၣ်အံၤကွၢ်အံၤ, ဟ့ၣ်ဒုးအီၣ်ဟ့ၣ်ဒုးအီၣ်ယၤ ကးနးကးပယၤဒီးဟံၣ်ကးယၤဒီးဃီ, ဘၣ်ဒီးပှၤကူသိးတၢ်ဘၣ်န့ၣ် ကမ့ၢ် သုကိးဒၣ်န့ၣ် ကၠီၤလိၣ်ကၠီၤပၤတၢ်န့ၣ် အကမ့ၢ်ယၤဒီးတၢ်လံၤဖိဧၢ, ဖံတဲ မၤဘူးဘၣ်ဒးဘၣ်ဒး ကဲပှၤကမၤသံမၤဆါဘၣ်နၤ, အတမၤသံတၢ်ဘၣ် တဲဝဲဒၣ်ဖံပှၤတဒူၣ်န့ၣ် မ့ၢ်ပယၤလီၤ ဖံဂီၤဒုး, အမ့ၢ်ဖံဧၢ ပှၤတမၤသံမၤဆါတၢ်ဘၣ်တၢ်, ပလဲၤလၢအကျါဒီးမ့ၢ်အတဲတၢ်ဘၣ်မးန့ၣ် မုာ်မုာ်ခုၣ်ခုၣ် ကးကးနးနးဒီး အဲၣ်ပှၤကွံပှၤဘၣ်မး ကးပယီၤဒီးပဟံၣ် ကးပယီၤဒီးပဃီ နဲနကတဲဒီး လၢကမၤသံပှၤလၢခံပလဲၤကဘူၣ်ဧါလၢ ဟ့ၣ်ဒုးအီၣ်ပယီၤတကွၢ်အံၤ ဟးက့ၤဝံၤ ဟ့ၣ်ဒုးအီၣ်ပယီၤပှၤဒီးတၢ်နၢမူတၢ်နၢဆၢအံၤ, ပအိၣ်ဒၣ်ပဝဲမး ပတအီၣ်ဘၣ်ဘၣ်ဖံ. အဖံတဲ မ့ၢ်အမုာ်အထီကမၤသံနၤအီၤ, လၢခံလဲၤလဲၤတဂ့ၤ, ဝဲလဲၤနၤ ဟးက့ၤအိၣ်ဘျီဒီး ပှၤအီၣ်တၢ်ညၣ်ဃ့လၢာ်ဘျီလဲၤလီၤပှၤန့ၣ်, လဲၤဟးလၢပှၢ်ပူၤတဂၤလဲၣ်, ဟးဟးဟးဘျီဒီး လိနၤ, ပှၤမုၢ်သီထိကနၢဒုးသ့ၣ်ညါဘၣ်ဝဲလဲၤလီၤ. တၢ်တနၤန့ၣ် ဝဲလဲၤမံဝဲလၢပှၢ်မုၢ်ပူၤန့ၣ်လီၤ. ဝဲမံဝဲလၢပှၢ်မုၢ်ပူၤဒီး ပှၢ်အဝဲမဲာ်ဘ့ၣ်ဟူးထုးထုးထုး, ထုးပှၢ်ယၤဒုးတနၤညါမုၢ်ဒုး ဘ့ၣ်ဟူးကုဟူး မဲာ်ဘ့ၣ်ဟူးမၤတဘၢဘၢ မ့ၢ်ဘၣ်မလဲၣ် ဒ်န့ၣ်, ဝဲမုၢ်ခံလီၤယဲၢ်ယၤတထံၣ်ဒီး ဘီၣ်သိၣ်လဲၤလဲၤပှၢ်ဘ့ၣ်ပူၤန့ၣ်, ဘီၣ်သိၣ်လူၤတဖိဘီၣ် ဝဲမၤတဘၣ်နီတလိၣ်ဒီး ဝဲစံၣ်မးလၢ စံၣ်ထီၣ်သ့ၣ်ခံ ဘီၣ်သိၣ်ထီၣ်သ့ၣ်ခံ စံၣ်လီၤကီၤလၤဒ့တၢ်လူၤတဖိအချံၣ် အပျၢ်လီၤတဲာ်လီၤမၢ်လၢကၠီ ဒ်န့ၣ်ဒီးဃဲၤတဖိကျးဖိရှ့တအိၣ်ဘၣ် ဝဲစံၣ်ဝဲလံာ်ဒိကျိတဂၤန့ၣ်, ဝဲလဲၤစံၣ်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 ဒီး အဝဲလဲၤခးထီၣ်သ့ၣ်ဖူတဖူဒီး ဝဲလဲၤထီၣ်တၢ်ပတီၢ်ခိၣ်လိၣ်ဒီး ဘီၣ်သိၣ်န့ၣ်ဟဲထီၣ်သ့အီၤန့ၣ် ဝဲလီၤဘှံးန့ၣ် ဝဲကူၣ်ဝဲန့ၣ်လီၤ ဝဲမံဘၣ်သးဝဲန့ၣ်, ဝဲခးထီၣ်တၢ်ဃီ ပှၢ် ဘီၣ်သိၣ်အီၤတဖိဖုထီၣ်လဲၤသံနၤ, ဝဲခးထီၣ်န့ၢ်လၢဂုၢ်ပျိခိၣ်အီၤ ဝဲမံဂုၢ်တဘိန့ၣ် ကွီၤလီၤဂ့ၤထီၣ်ဝဲသးလီၤ အဝဲဒၣ်ဖိၣ်ဃဲထိၣ်ဆူၣ်ထီၣ်ဝဲလၢတၢ်ဖးဖီန့ၣ် ထီၣ်ထီၣ်ထီၣ်လၢဘီၣ်သိၣ်အ့ၣ်တတုၤလၢၤဘၣ်န့ၣ်, တီတနၤဝဲမံ မံ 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 မံဝဲတုၤလၢ မုၢ်ဆ့ၣ်ထီၣ်ဘျီဒုး ပိၢ်ဒီးယမံဒၣ် တရူးမးလၢဃီတၢၢ်ဃီကၠီၤလၢလဲၤပိၢ်ဒီးတၢ်လီၢ်လၢဝဲကွၢ်ကစၢ်အံၤ, ဂုၢ်ဖးဒိၣ်တဘိဒုးမ့ၢ်တပြဲးကူၣ်ယၤဘၣ်ဒုး ယၤဒုးမ့ၢ်ဘီၣ်သိၣ်အီၣ်ယၤလၢၤဘၣ်ဒီး အလီၤဖုးထီၣ်ဝဲဒၣ်တထံၣ်န့ၣ်မးအါပှၤပှၤပှၤ မ့ၢ်တထံၣ်န့ၣ်ဒုး ပှၤ ဒ်ဒုး ဂုၢ်တဘိန့ၣ်ဒုး မၤလီၤကဆှၣ်သးလီၤစဲးဝဲ ကုကု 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 ဘျီဒုးဝဲဃဲၤဝဲကျးအီၤန့ၣ် ဖဲဝဲဖုးထီၣ်န့ၣ်ယဲလီၤအလီၤလိၤအချံၣ်ဘျီလ့ ဟ့ၣ်ဘျီဒုး ဂုၢ်တဘိဒုး ဆှၣ်ကဆှၣ်လီၤက့ၤတကုကု ညိၣ်ဘျၢသးဘျီဒ်သိးဝဲဖုးထီၣ်န့ၣ် ဖုးထီၣ်ဘျီဒုး ဝဲဖုးလီၤကဒါဝဲစဲးဘျီဒုး အဝဲဒၣ်ဖုးလီၤကဒါဝဲစဲးဘျီဒုး ဝဲဃုထၢဝဲအချံၣ်အပျၢ်အဃဲၤအထၢၣ်အမိၢ်အလၢမီဘျီဒုး တပျဲးတကွဲးနီတမံၤဘၣ်နၤ အိၣ်န့ၣ်ပှၤ ဂုၢ်ဖးဒိၣ်တဘိ မ့ၢ်နသးသ့မးတဘၢဘၣ် ယကပျၢ်နၤဒဲး, မ့ၢ်နခိၣ်အပူၤလိၤဖုလဲၣ်ပာ်လဲၣ်, နသရၣ်တနံၤမုၢ်န့ၣ် ဝဲစံၣ်လီၤထံကျိန့ၣ် ဂုၢ်တဘိတစံၣ်ဘၣ် သရၣ်ပျၢ်လီၤ ဒ်န့ၣ်ဒုး ပျၢ်မးပျၢ်, ပျၢ်မးပျၢ်, ပျၢ်ပျၢ်သ့တနံၤကျၢၤမုၢ်ဟါဆံး ဂုၢ်တဘိတကတၢၢ်ဒုး ဖှ့ၣ်, တၢ်မ့ၢ်တဘၣ်လၢအခိၣ်ဘၣ်ခီဒၣ်ယလဲၣ်, ယံာ်ဘျီအိၣ်ဒီးန့ၣ် ဖီဒီးမ့ၤအီၣ်ဝံၤအီၣ်ဝဲဃၣ်ကဒါဃ့ ပျၢ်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 တုၤအလီၢ်, ဝဲမၤနီၣ်ဃာ်ယံာ်အီၣ် ပျၢ်ပျၢ်ပျၢ်ဒီးသ့တနံၤကျၢၤ အခိၣ်အိၣ်ဖုလဲၣ် မဲာ်ဖုလဲၣ်ဒုးသ့ၣ်ညါဘၣ်, တယါတဘၣ်လၢၤဘၣ်, ပှၤဒုး တၢ်ပြဲးကူၣ်ဝဲဒုး လၢသးဝဲဒုး တၢ်ဂ့ၤလီၤမး, တၢ်ပြဲးကူၣ်ဝဲ, တၢ်အံၤဂုၢ်မ့ၢ်တပြဲးကူၣ်ယၤယၤဒုး ယသံလံယၤဒုးဘၣ်ဒီး, ပှၤ တထံၣ်န့ၣ်ဒုး ဝဲဃုခးအီၣ်ဒၣ်သဲး မတၤသဲးရှဲ တန့ၢ်အီၣ်ဝဲတၢ်နီတမံၤဘၣ်န့ၣ်, တန့ၢ်တၢ်နီတမံၤဘၣ်လီၤဒုး ဝဲဘျံးခိၣ်က့ၤနၤန့ၣ် က့ၤတုၤဘျီဒုးပှၤ သးဖံတဲအီၤ တၢ်လံၤဖိဧၢ, ဒီးနလဲၤဃုအီၣ်တၢ်မးလီၤမၢ်မးတသီသီခံသီသီ, ဆိကမိၣ်မ့ၢ်ဂုၢ်အီၣ်ဒါအီၣ်ဘီၣ်သိၣ်အီၣ်နၤလၢ အီၣ်ဘၣ် တဲဝဲဒၣ်. တထံၣ်န့ၣ်ဒုး ဖးဘျဲၣ်ဟး က့ၤတုၤလၢဟံၣ်ဃီဘျီဒီး ဖံတဲတၢ်တကျိၤဘၣ်တကျိၤ, တဂ့ၤဘၣ်တဂ့ၤန့ၣ် အဝဲတဲဖံဧၢ, ယလဲၤတၢ်တသီဂ့ၤသီန့ၣ် မီသိၣ်တပၣ်န့ၣ် လူၤအ့ၣ်ဝဲယၤလဲၤလိၤ, နတဲဝဲဒၣ်လူၤအ့ၣ်ယၤန့ၣ် ယမၤတဘၣ်နီတလိၣ်ဘၣ် တဲဝဲဒၣ် ဒ်သိးယခါထီၣ်တၢ်ပတီၢ်ခိၣ်န့ၣ် ယစံၣ်တကဲလီၤ, ယခါတၢ်ပတီၢ်ခိၣ်ဒီး ဒ်သိးယသးလဲၤသၢတပ့ၤလီၤဒီး မံဘၣ်သးနတဲဝဲဒၣ် မံဘၣ်သးဘျီဒုး ဖုသ့ၣ်နီၣ်ဒ်အိၣ်ဝဲလၢဃီကၠီၤန့ၣ် သးဆိကမိၣ်အံၤ ဒီးတၢ်လီၢ်လိၣ်တရူးမးဒီးဃီဒ့တရူးမးဒီး သ့ၣ်ကၠီၤဝါကၠီၤဘျီကွၢ်အံၤအံၤ ကုၢ်ဖးဒိၣ်တဘိ တမ့ၢ်တၢ်ဂဲၤမုၢ် တဲဝဲဒၣ် နတၢ်အံၤဒုး တမ့ၢ်တၢ်ဂဲၤဘၣ် နတၢ်ဒုးဂုၢ်တဘိဒုး အဝဲလီၤကဆှၣ် လီၤကဆှၣ် လီၤကဆှၣ် လီၤကဆှၣ်ဘျီဒုး တုၤလီၤဘျီ တုၤဖဲယစံၣ်လီၤသ့ဘျီဒုး ယစံၣ်လီၤဝဲန့ၣ် စံၣ်လီၤကလဲၤဃုကွၢ်ဝဲခိၣ် ဃုပာ်တဘၣ် ဃုပာ်တဘၣ်အိၣ်ဖးထီလဲၤကတၢၢ်သ့တနံၤကျၢၤဒီး ဘျံးခိၣ်ဟးက့ၤဒီးသ့တနံၤကျၢၤထံၣ်အခိၣ်နၢ်ဘၣ်သ့ၣ်ညါ အဖံတဲသ့ၣ်ညါဘၣ် တဲတၢ်လံၤဖိဧၢ တၢ်န့ၣ် တၢ်ပြဲးကူၣ်ပၢကၤ နမ့ၢ်ထံၣ်ဂုၢ်ဖးဒိၣ်န့ၣ် တဲဝဲဒၣ် ကဘၣ်ဘၣ်ကိးလၢအဂုၢ်ဖးဒိၣ်ဂ့ၤတဘိန့ၣ် ခဲကိး အဝဲဒၣ်နမ့ၢ်မၤသံဒီးဃီန့ၣ်တဂ့ၤဘၣ် တၢ်လၢဂုၢ်ဖးဒိၣ်န့ၣ် ပှၤ မ့ၢ်ယံာ်ဘျီဒုးဖးပျဲၢ် တဲတၢ်ဒီးဖံဝဲဒုးကွၢ်ယံာ် တဲဒၣ်ဝဲဒီးဖံန့ၣ် တဲဒၣ်ဒီးဖံဝံၤဘျီဒုး မၤတဘၣ်ဘၣ်ထံၣ်န့ၣ် တဲဒၣ်ဒီးဖံဝံၤဘျီဒုးမံ နမံယၤမံနၤ မံဘျီဒုး မံလၢ မုၢ်နၤခီန့ၣ် ဂုၢ်ဖးဒိၣ်တဘိန့ၣ်ဒုး ထံၣ်ဒုးမံမီၢ်နၤအံၤ ပှၤအံၤ တဲဝဲဒၣ် ဖိခွါဧၢ, တၢ်ဂုၢ်ဖးဒိၣ်ဖိန့ၣ်ကိးလီၤ နမ့ၢ်တန့ၢ်ဒီးယၤဘၣ်ဒုး ဘၣ်ဒီးနကသံနၤ, ပယပြဲးကူၣ်ပြဲးကၢ်န့ၣ် ယဆိကမိၣ်မးလၢ အဝဲဒၣ် ယကဟ့ၣ်လီၤနၤတၢ်ဂ့ၤ ဒီးယပြဲးကူၣ်နၤန့ၣ် နၤဒုးဆူမဲာ်ညါဒုး နကဘၣ်တၢ်ကီ နကဘၣ်တၢ်ခဲအမျိုးဒီးအမျိုးဒံး ကဘၣ်တၢ်ကီတၢ်ခဲန့ၣ် အမျိုးကလုာ်ဒီးတကလုာ်ဒံး တဲဝဲဒၣ်နၤအံၤ, လိၤလိၤအဝဲဒၣ်နကဘၣ်တၢ်ယကဟ့ၣ်ကွၢ်နၤလၢတၢ်ကူၣ်ဘၣ်တၢ်ကူၣ်သ့လၢတၢ်ရၢတၢ်ဒုးမံမီၢ်န့ၣ် လၢန့ၣ် တၢ်ဒုးမံမီၢ်ဘျီဒုးပှၤ တၢ်တဲအီၤနမ့ၢ်ဟဲန့ၣ် ဟဲပိာ်ကၠိယၤ နမ့ၢ်ဟးဟးနကွၢ်လၢ သ့ၣ်န့ၣ် ချၢအိၣ်တထူၣ် အထီနီတမံၤသ့ၣ်ဂူသ့ၣ်ဂၤခဲလၢာ်လီၤ. နကွၢ်ချၢတထူၣ်နမ့ၢ်ဟဲန့ၣ် ဟဲအိၣ်ခိးယၤဖဲအံၤ နမ့ၢ်ဟဲဘၣ်န့ၣ် နမ့ၢ်တဟဲဘၣ်ဘၣ်ဒုး ယမၤတဘၣ်ယဘၣ် တဲဝဲဒၣ် ဝဲမံမံမံ ဖုသ့ၣ်နီၣ်ဒုးအီၤ ဝဲကၠီၣ်ထံဝဲသးန့ၣ်နၤ ကၠီၣ်ထံကၠီၣ်ထံသးလီၤဒုး ပှၤ အဝဲတဲဖံဘၣ် တဲဝဲဒၣ် အအံၤယကဟးယၤ ယကလဲၤယကက့ၤအံၤန့ၣ် မ့ၢ်ကလီၤမၢ်ပှဲၤနံၤပှဲၤသီလဲၣ် ပှဲၤနွံလဲၣ် ပှဲၤလါလဲၣ် အအံၤဒုး ယကစၢ်တသ့ၣ်ညါအံၤ ဒီးအဖံတဲအီၤဒီးတၢ်လံၤဖိဧၢ နဟးဒီးနလီၤမူၤလီၤမၢ် ဒိးတဘၢဘၢန့ၣ် ဘျီနဖံအိၣ်လၢခံအီၤမၤကသ့အီၣ်ကသ့ဒီးထွံၣ်ခံဒု ဘၣ်လုၢ်အီၣ်ကပျးက့ၤဒီး ဒီးထွံၣ်ဘျီဖံလဲၤတသ့က့ၤတသ့ဒီးအါတလိၣ်ဘၣ် အလဲၤဝဲသ့န့ၣ် ဟးက့ၤဝဲသ့လီၤ ဖံဧၢ ဆူန့ၣ်ယမ့ၢ်တိၢ်ပံၤနွံဘ့ၣ် လၢယတၢ်မံမီၢ်ပူၤဒုး နကဘၣ်ဆူန့ၣ်ယမ့ၢ်တိၢ်ပံၤနွံဘ့ၣ် မ့ၢ်ယကလဲၤတုၤဖဲလဲၣ် ယကလဲၤတုၤဖဲလီၤဒုး နတယာ်တဘၣ်ဘၣ် တဲဝဲဒၣ် ဖဲနကလဲၤန့ၣ် ဒီးဖံဒီးဖံဆူဝဲမ့ၢ်တိၢ်ပံၤန့ၣ်နွံဘ့ၣ် ဆူဝဲမ့ၢ်တိၢ်ပံၤန့ၣ်နွံဘ့ၣ်ဒုး ပှၤ ဖးဘျဲၣ်လဲၤ အဲၣ်လီၤနၤတန့ၣ်ဒုး မုၢ်ဆ့ၣ်ထီၣ်ပှ့ၤအဖီဘျီလဲၤ ကံၣ်လီၤလဲၤလၢပှၢ်မုၢ်စီထိလဲၤ လဲၤ လဲၤလဲၤဝဲဒၣ်တုၤဝဲလၢ အပှၢ်ပူၤန့ၣ် ဟးထီၣ်လၢ တၢ်လူၢ်ခိၣ် တၢ်တြီခိၣ် တၢ်ဒ့စ့ပူၤကွီၢ်လီၤတၢ်ဒုး ပှၤဒီးတၢ်လီၢ်ဒုး ချၢၣ်လၢအထီတထံၣ်နီထူ ယံာ်ဘျီဒီးမုၢ်ဟါလၢတၢ်လူၢ်ခိၣ်န့ၣ်, မုၢ်ဟါလၢတၢ်လူၢ်ခိၣ်ဒီး ဝဲမံဘျီဒီး အီၣ်မ့ၤတိၢ်ပံၤဝံၤလၢာ်လံတက့ၢ် မ့ၤတိၢ်ပံၤ ပှၤဝဲဃုတၢ်ပှၢ်လီၤ ပှၤန့ၣ် ဃုဝဲန့ၣ် လဲၤဒီးလၢန့ၣ်တကလူ ပှၤကွၢ်ကွၢ်ကွၢ်ပှၤ ဝးဝးဝ့ၢ်ဝ့ၢ်မးလီၤ. အီၤဒုးကီးတထံၣ်ဝဲတၢ်နီတမံၤဘၣ်. တၢ်မံမီၢ်ဒုးကြီကမီၢ်လီၤ. ပှၤအီၣ်မ့ၤတိၢ်ပံၤန့ၣ်ဒုး လၢာ်ညီလွံၢ်ဘ့ၣ် ယဲၢ်ဘ့ၣ် ပှၤမ့ၤတိၢ်ပံၤအိၣ်က့ၤညီခံဘ့ၣ်လီၤနၤ. ထံၣ်န့ၣ်အိၣ်တ့ၢ်ခံဘ့ၣ်ဒုးမၤဘၣ်လီၤ. မ့ၢ်ထံၣ်ဒီးထံၣ်လီၤ မ့ၢ်ထံၣ်အီၤဒီးယကဟးက့ၤလီၤန့ၣ် ဝဲလဲၤဒီးလၢညါပှၢ်န့ၣ် သရၣ်လဲၤဒီးသ့တနံၤကျၢၤတုၤလၢ ပှၤထီၣ်ကၢၢ်ပာ်လီၤကွၢ်ထံအီၤ အါပီၤပီၤပီၤအီၤ ချၢၣ်ခိၣ်လူအိၣ်န့ၣ် သ့ၣ်ဒိၣ်ဝၣ်ထီပှၤအံၤ ချၢၣ်တခိၣ်ဒုးကၠိရိၤကၠီရီၤလီၤရံၣ်လီၤရၣ်ထီနီၣ်မဲာ်တကိးဒုး အါယၤဒုး လၢယတၢ်မံမီၢ်ကိးပူၤဒုး ယကဘၣ်လဲၤလၢန့ၣ် နထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ဖးပျဲၢ်လီၤကစၢၢ်န့ၣ်န့ၣ် လီၤ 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 ပှၤ လၢလီၤတုၤလီၤတၢ်ပၢၤခိၣ်တထံၣ်န့ၣ်ဒုး လဲၤမးလဲၤ လဲၤမးလဲၤ လဲၤလဲၤကွၢ်ထီၣ်မုၢ်မဲာ်တဖျါ ကွၢ်ထီၣ်လါမဲာ်တဖျါလၢၤဘၣ်ထံၣ်န့ၣ်ဒုး လဲၤ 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 လဲၤဒုး တုၤဝဲလၢချၢၣ်တခိၣ်န့ၣ်အခီၣ်ထံးန့ၣ် တုၤချၢၣ်တခိၣ်ခီၣ်ထံးဒုး ပှၤမ့ၢ်ချၢၣ်တခိၣ်ခီၣ်ထံးန့ၣ်ဒုး သ့ၣ်ညါဘၣ် မ့ၢ်တၢ်ပျံၤတၢ်ပျီတၢ်ဟီၣ်ခိၣ်ဝဲလံၤတက့ၢ်န့ၣ် တၢ်တမံၤဝဲ တၢ်ဃ့သးတဘ့ၣ်ဟဲတဘူၣ် နဒါတဘ့ၣ်ဟဲတဘူၣ်ဘၣ်. ဝဲကနၣ်တၢ်တမုၢ်ဟါလီၤဒုး တၢ်ပာ်ဒုးမံၤဘူၣ်ဝဲလဲၣ် ဝဲထီၣ်မံလၢချၢၣ်ခိၣ်န့ၣ် အတီၤလိၤတတုၤဝဲဖဲ ဝဲမံလီၤန့ၣ် ချၢၣ်ခိၣ်ဝဲမံဝဲလီၤ မံ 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 ဝဲကနၣ်တၢ်ဟးက့ၤတထြုးထီၣ်ရံၣ် ဝံၤ နဒါဒုးလဲၤဟးက့ၤတထြုးထီၣ်တဘၢဘၢအံၤ တၢ်ဝဲဒုးတထူၣ်တညိတထြုးတထြီလၢဟီၣ်ခိၣ်ဘ့ၣ်ခိၣ်တဘၢဘၢဒုး မ့ၢ်မတၤဒုးမးလံ မ့ၢ်တၢ်ဒုးကဟဲဘၣ်ဒီးလၢဘီၣ်သိၣ်တၢ်ကဝဲၤလၢ အအၢအသီအသၢ တထံၣ်န့ၣ်ဒုး ပှၤ တထံၣ်န့ၣ်ဒုးဟးက့ၤဘျိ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  ပိာ်ဝဲကွၢ်လီၤတ့ၢ်အီၤဒုး တၢ်တဘိအံၤလီၤ. အပျိာ်အကံၣ်ယါန့ၣ် ဝဲကွၢ်န့ၣ် အကံၣ်ယါ ဝဲထံၣ်ဝဲအခိၣ်လံနၤ အခိၣ်ဝဲနွံဖျၢၣ်န့ၣ် အခိၣ်ဝဲနွံဖျၢၣ်ဒုး ပှၤဟးက့ၤဘျိဘျိဘျိကွၢ်တၢ်န့ၣ် ဟးက့ၤကွၢ်တၢ် ပှၤဝဲကွၢ်အီၤဒုး ဂုၢ်ကၢ်ဒုးတထံၣ်ဘၣ်နီတဘျီဒီး ခိၣ်ဝဲနွံဖျၢၣ်န့ၣ် ခိၣ်နွံဖျၢၣ်အီၤဒုး ပှၤဟးက့ၤတုၤဘျီန့ၣ် ကွီၤကရံၣ်လီၤဝဲသးန့ၣ်ချၢၣ်န့ၣ် ကွီၤကရံၣ် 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 ပာ်ဝဲအသးဝဲချၢၣ် ကွီၤချၢၣ်န့ၣ် ဝး ဘၣ်ဒီးအိၣ် အဝီ 20 30 ညါ ဂုၢ်ဘိဒုးကျိၤလီၤခိၣ် ဝဲမံ မံဝဲ ပှၤခါက့ၤလီၤတဘူၣ်ဘၣ် ဂုၢ်ဒိ မံမံ အဒရၣ်လီၤတဲာ်ဖုးလၢဂုၢ်ဘိပှၤပာ်အုးလၢန့ၣ် ဒီးနဟဲဆံးလီၤဖိခွါဧၢဒီး နတၢ်အံၤဒုး မ့ၢ်နဟဲဒီးဆံး ယဆံးမီၢ်နတပိာ်နတတဲ ပသ့ၣ်ညါဘၣ်ဒီးနၤဒီး မ့ၢ်ပဖုးသံမ့ၢ်ပပျီၢ်ဂီၤမးလီၤ မ့ၢ်ကွၢ်တဲထီၣ်တၢ်ကိးဖျၢၣ်ဒဲးလီၤနၤခိၣ်န့ၣ် အခိၣ်ဒုးပှၤကညီ အခိၣ်နွံဖျၢၣ်န့ၣ် ပှၤကညီလဲၤလဲၤ ပြး အမိၢ်ပှၢ်ဒုးဂုၢ်ဒီးဘိ ပှၤအံၤ တဲဝဲဒၣ် နမၢလီၤလၢတၢ်မံမီၢ်ပူၤအံၤဧါ, နမၢယဟဲဒီးယဟဲလီၤ. နမ့ၢ်သ့ၣ်ညါ မ့ၢ်တဲနၤဒုးပှၤကညီမးလၢအခိၣ်နူာ်ဖျဲးတဂၤလီၤ. နဟဲဒၣ်န့ၣ် နတထံၣ်တိတၢ်နီတမံၤဧါ တဲဝဲဒၣ်အဖိခွါ. တတိတၢ်နီတမံၤဧါ, ယဲယထံၣ်ဝဲလၢတၢ်လီၢ်တၢ်ကျဲ လ့ၤတကုာ်လ့ၤတက့ၤဝးဒၣ် သ့ၣ်တဘိတမဲထီၣ် ဝၣ်တဘိတမဲထီၣ်န့ၣ်, တၢ်အံၤဘၣ်ဃးလၢခိၣ်ဃၢၤသဲးအံၤ တၢ်အံၤ တၢ်ဝံတၢ်နါ အိၣ်ဒီဒူၣ်ဒီထၢ တသ့ၣ်ညါနတထံၣ်ဘၣ်ဃီ တဲဝဲဒၣ် နဟဲတၢ်ဒုး နဟဲတၢ်ဖးဘၢမးန့ၣ် တဲဝဲဒၣ် သ့ၣ်ညါယလဲၣ် တဲဝဲဒၣ် ယဟဲကြီယလီၤ တဲဝဲဒၣ် ဟဲကြီကါအံၤဒီး မၤတဘၣ်အံၤတၢ် အံၤဒုး နဟဲတုၤလံနီၤ အံၤဒုး နဟဲတုၤလံဒုး ဂုၢ်တဖျၢၣ်ဂုၢ်တဘိန့ၣ်ဒုး အခိၣ်န့ၣ် အဝဲဒၣ်ပိာ်မုၣ်န့ၣ် လွံၢ်ဘိ အခိၣ်န့ၣ် ပိာ်ခွါန့ၣ်သၢဘိန့ၣ် အဂုၢ်ဖးဒိၣ် ပှၤ ဝဲဆ့ၣ်နီၤလၢချၢကီၢ်ထံးဒုး အတၢ်ခးလီၤနီၤလၢပၢ်ဘ့ၣ် ဆ့ၣ်နီၤဝဲလၢပၢ်ခိၣ်အံၤ ပိာ်ခွါဧၢ တၢ်ဝဲခးလီၤလၢပၢ် ဆ့ၣ်နီၤလၢပၢ်ဘ့ၣ်န့ၣ် ဂုၢ်ဖးဒိၣ်ခးန့ၣ် ကပၢၤဖးညါလံ ဆ့ၣ်နီၤမံနီၤလၢအခိၣ်ပှၢ် မုၢ်သံယုၢ်သံမးလီၤနၤ မ့ၢ်တထံၣ်အံၤ အအံၤ နဟဲတုၤလၢယအိၣ်ဒုး အဝဲဒၣ်ယနၤအံၤန့ၣ် တုၤလၢ ခဲကိာ်တစဲးဖိဆူမဲာ်ညါဆူမဲာ်ညါန့ၣ် တၢ်အၢတၢ်သီတၢ်တဂ့ၤတၢ်တဝါ နယၤသူန့ၣ်အိၣ်လီၤအဃိန့ၣ် မ့ၢ်အိၣ်ကါကါန့ၣ်ဒုး ဝဲယကဟ့ၣ်လီၤနၤ နယၤသူဒၣ် နမ့ၢ်မၤဘၣ်ဆၣ်နမါန့ၣ် ပှၤတၢ်အိၣ်တၢ်ယၢၤဒုး မၤတဂ့ၤ. ဂုၢ်ဖးဒိၣ်န့ၣ်တီ လၢအခိၣ်ဒိၣ်တဘိန့ၣ် အခိၣ်တၢ်ခိၣ်သၣ်ဃံန့ၣ် အိၣ်တဖျၢၣ်ဖျၢၣ်လၢဝဲန့ၣ် လွံၢ်ဖျၢၣ်ပိာ်မုၣ်တဘိဃီလီၤန့ၣ် လၢန့ၣ် ယကဟ့ၣ်လီၤနၤတၢ်ဂ့ၤ ပှၤ ကဲ တဲဝဲဒၣ်ပကဟ့ၣ်လီၤဖိခွါတဂၤအံၤ အတၢ်ဂ့ၤတၢ်ဝါ အအံၤ တဲဝဲဒၣ်ပှၤမုၣ်ပှၢ်ဧၢ တဲဝဲဒၣ်ပကဟ့ၣ်လီၤတၢ်ဂ့ၤတၢ်ဝါအံၤဒုး ကၢ်သိးယမၢလီၤနၤအံၤ ယဟ့ၣ်လီၤနတၢ်န့ၣ် နတဘၣ်တဲဘၣ် တဲဝဲဒၣ် တဘၣ်တဲတၢ်နီတမံၤဘၣ် တဲဝဲဒၣ် ယဟ့ၣ်လီၤနၤ ယဟ့ၣ်လီၤနၤဆ့ကၤတဘ့ၣ် ဆ့ကၤတဘ့ၣ်ဒုးအညၣ်တသ့ဘၣ် တဲဝဲဒၣ် အညၣ်သ့ဘၣ် ဖျီၣ်ခံတဘ့ၣ်အညၣ်သ့ဘၣ် ထဲတဘ့ၣ်အညၣ်တသ့ဘၣ် တစိၤလၢနၤအံၤ ယမိၣ်သးထဲလၢအယီၢ်လါန့ၣ် အဝဲဟဲကဲထီၣ်နၤအယီၢ်လါလီၤ ယမိၣ်သးဆ့ကၤအံၤကသိးလၢအဂီၤ အဝဲဟဲကဲထီၣ်န့ၢ်နၤလၢအဂီၤလီၤ ကွၢ်လၢနၤအံၤ နအိၣ်ဒၣ်ဆ့တဝးယိၤတဝးယီၢ် အဃိန့ၣ် ယကဟ့ၣ်လီၤဝဲနၤအံၤထဲမိၣ်သးလၢ နကလဲၤလၢပှၤဟံၣ်မိၣ်သးသီကဲဘှဲန့ၣ် နထဲတဘ့ၣ်အထီသီလီၤ တဲဝဲဒၣ် အံၤပှၤမုၣ်ပှၢ်ထုးထီၣ်န့ၣ်လီၤ ပှၤမုၣ်ပှၢ် ကလီၤထီၣ်ဘျီခးလီၤဘျီဒုး ပှၤထဲဒုးကနၣ် နဖဲကျဲန့ၣ်ဒုး နတဘၣ်လိၣ်သိးထီၣ်ဘၣ်. နမ့ၢ်သိးထီၣ်လၢကျဲဒုး ဘၣ်တဘၣ်တၢ်ဝံတၢ်နါ တၢ်တဂ့ၤတၢ်တဝါကဟံးန့ၢ်ဃုာ်နတၢ်ဒုး နဟဲလၢယအိၣ်အံၤအါဘျီဒုး တၢ်ကအီၣ်ဘၣ်ကီးနၤလၢကျဲအဃိန့ၣ် လၢဆ့ကၤထၢၣ်ဝဲန့ၣ် က့ၤမ့ၢ်တုၤမးန့ၣ်ကွၢ် ယကဘၣ်လဲၤဆှၢနၤတကုလီၤ တဲဝဲဒၣ်. ယလဲၤဆှၢနၤဖဲအဝဲဒၣ် လၢခံလၢလာ်န့ၣ် ခဲကိးဘၣ်ဘၣ်ယိၣ်လၢနယၤသူၣ်အဃိ ယကလဲၤဆှၢနၤကု နမ့ၢ်လီၤဘၣ်ကီ လီၤဘၣ်ခဲန့ၣ် တဲဝဲဒၣ် ယၢၤထီၣ်ဘၣ် နမိၢ်ဒီးနပၢ်အံၤန့ၣ် တဲဝဲဒၣ် ပလဲၤအိၣ်နၤတုၤလီၤ. တၢ်န့ၣ်တဂၤဒုး ပှၤတၢ်ဟ့ၣ်လီၤတၢ် အမိၢ်ခးလီၤန့ၢ်အီၤဆ့ကၤခါန့ၣ်ဒုး တခးလီၤဝဲဝံၤဘျီ လၢဆ့ကၤထၢၣ်ဝံၤက့ၤမ့ၢ်တုၤကွၢ် နမ့ၢ်က့ၤတုၤသိးထီၣ်လၢ အဝဲဒၣ်နဟံၣ်န့ၣ်နီၤ ဆ့ကၤထၢၣ်ဝံၤနကွၢ်လီၤကွၢ် အအံၤယမၢနၤ မ့ၢ်မၤမါန့ၣ် ပှၤမၤလၢပှၤတၢ်အိၣ်တၢ်တယၢၤတဂ့ၤ ဒီးနမ့ၢ်မၤလၢပှၤတၢ်အိၣ်တၢ်ယၢၤ ဒုးတကျိးဘၣ် တဲဝဲဒၣ် ယတအဲၣ်ဘၣ်မး အမိၢ်ဂုၢ်န့ၣ် မိၢ်ဒီးပၢ်ဂုၢ်တဲအီၤ ယံာ်ဘျီဒုး အအံၤဒုး ဖဲနကလိၣ်ဘၣ်လီၤအံၤ ယဟ့ၣ်လီၤနၤဒီး နတဘၣ်မၤအီၣ်သံၣ်မၤအီၣ်ဃုာ်ဘၣ် ယဟ့ၣ်လီၤနၤဒီးတပၢၤတဆံ မိၣ်သးအီၣ်ကိၣ် အီၣ်ဘၣ်, မိၣ်သးအီၣ်ညၣ် အီၣ်ဘၣ်လီၤ တပၢၤအံၤ, မိၣ်သးတၢ်သူလၢန့ၣ်န့ၣ် အီၣ်ဘၣ်ခဲလၢာ် ကိးမံၤကိးက့လီၤ ယတၢ်တပၢၤအံၤတဲဝဲ, အါ ဒ်န့ၣ်ဝဲဟ့ၣ်လီၤဒီးတပၢၤတဖျၢၣ်, အအံၤဒီးခိၣ်မိၤတဘ့ၣ်နီၤ ယဟ့ၣ်လီၤန့ၣ် ခိၣ်မိၤတဘ့ၣ်န့ၣ် နမ့ၢ်ကၢၢ်ထီၣ်ကကန့ၣ် ပှၤတထံၣ်နၤ နအိၣ်ပှဲၤန့ၣ် နဖီၣ်အံၤဃာ်ဘိအကဲ ပှၤထံၣ်နၤတၢ်နီတမံၤဘၣ်တဲဝဲဒၣ်, အါ အအံၤနချံၣ်ဒုးနဘၣ်လဲကွံာ်ဒီးယၤလီၤ တဲဝဲဒၣ်အံၤ, ဒီး နတလဲဒီးယၤဘၣ်ဒုး နချံၣ်အမၤနၢၤတၢ်တန့ၢ်ဘၣ် တဲဝဲဒၣ် ဖိခွါဧၢ တဲဝဲဒၣ် အ့ဒီး တထံၣ်န့ၣ်ဝဲလဲၤ, လဲၤဝဲ, အဝဲလဲၤကွံာ်အချံၣ်ဖဲန့ၣ်ဘျီ ပာ်တ့ၢ်လီၤဝဲဒၣ်အချံၣ်လၢန့ၣ်ဘျီဒီး အပၢ်ဘိးကၢ်ဝဲအတၢ်ဒ့တၢ်ဖီအပျၢ်, အပၢ်ဟ့ၣ်လီၤဝဲအီၤဒီးပျၢ်န့ၣ်နီၣ် တလၢမီယ့ၤနၤ, ပျၢ်လၢမီ, အလၢမီတဖျၢၣ်ဒုးဝဲဃးအု ပြိဖံး, အံၤ ဝံၤလီၤ ဒိးလီၤ ယလီၤကဆှၣ်န့ၣ် တုၤဘူးတုၤလၢနဟံၣ်အီၤ, တ့အဝဲတၢ်ဝံပူထီၣ်သးဒီး ဝဲထီၣ်ဒိးဝဲလၢပူခိၣ်န့ၣ်, ဝဲတဘိအိၣ်လၢချၢခီၣ်ထံးန့ၣ် လီၤကဆှၣ်, လီၤကဆှၣ်ဝဲလၢမဲာ်ကၠီၤန့ၣ် က့ၤဂီၤ, က့ၤဂီၤ, က့ၤဂီၤထီၣ်ကစၢၢ်ဘါကလိကဂီၤ, ဂီၤဂီၤပှၢ်ဘူးကတုၤလၢဖံအိၣ်, ဖိခွါဧၢ, မဲာ်ကတၢၢ်ဖဲလံ ဘၣ်လံစံၣ်လီၤ ပှၤလၢစံၣ်လီၤဒီးဘၣ်တခါလီၤန့ၣ် နမဲာ်ကၠီၤခံန့ၣ်, ဝါ စံၣ်လီၤဘျီဒုး တဲပၢ်ဧၢ ဘါလီၤဝဲဒၣ် တၢ်ဘျုးတၢ်ဖှိၣ်လီၤ, တဲဝဲဒၣ်တ့ၢ်န့ၣ်ဝံထီၣ်ဝဲဒၣ် အချံၣ်တဘ့ၣ်ဒီး ဝဲဟးက့ၤန့ၣ် ဟးက့ၤတကုးဖိ ပှၤတိဒီးတၢ်မုၢ်ပှၢ်ဒီးတၢ်ဖုပှၢ်သးပှၢ်ဒ်န့ၣ်ဒ်န့ၣ်, ပှၤအံၤ တဲဝဲဒၣ်တၢ်လံၤဖိဧၢ တဲဝဲဒၣ် ဟးမၤလၢကျဲအံၤတအီၣ်ဘၣ်မ့ၢ် တအီၣ်ဘၣ်ထံဘၣ်, အတဲဝဲဒၣ်, အဒုး မၤဒ်လဲၣ် တအီၣ်ဘၣ်မ့ၤဘၣ်အံၤဒုး, လၢကီၢ်ဟးတကျၢၤဃ့ၢ်တကျၢၤဒီးဘီနီၣ်ထိးဂၤဘိဂၤဘိ လၢတၢ်ပျီပူၤန့ၣ်, ဒ်န့ၣ်ဒုးအီၣ်ဘၣ်မ့ၤဘၣ် တၢ်လၢ ပှၤအံၤ ဖံဝဲဆိကမိၣ်အသး, ဘၣ်မနုၤလဲၣ်နီၤ ယဟးဘၣ်လီၤတပၢၤလၢကျဲယါ ပှၤအဲၣ်ဘၣ်အံၤ ပၢ်အဲၣ်ဘၣ်ကဲကိး, ပှၤတထံၣ်န့ၣ်ဒုး တဲဝဲဒၣ်ယတၢ်ဘၣ်က့ၤတၢ်ဒုး မ့ၤဘိၣ်တအိၣ်ထံဘိၣ်တအိၣ်ဘၣ် တဲဝဲဒၣ်, တဲဝဲဒၣ်နၤဒုး တၢ်ယကွၢ်လၢနပိၢ်ဒုး န့ၣ်အီၤတကါမ့ၢ်ဟဲဖးက့လီၤသးလီၤ, နမ့ၤဘိၣ်အိၣ်ထံဘိၣ်အိၣ်နၤယကွၢ်, လၢခီအံၤပဟးတကျၢၤလၢၤဘၣ်ခံဂၤလိာ်ကဲအသးလၢပှၤသးပှၢ်အါ တထံၣ်ဃီဒုး ဖံဒီးဖုဧၢ မ့ၢ်ဘၣ်ဘါလီၤနၤ မ့ၢ်ဘၣ်အူဆါလီၤဒီး ယကအူဆါလီၤ, ယမ့ၤဘိၣ်တအိၣ် ယထံဘိၣ်တအိၣ်ဘၣ် တဲဝဲဒၣ်, ယဟးက့ၤဝဲကွၢ်ထၢၣ်ဖိဘဲတယဲၢ်လီၤအံၤ ဟးက့ၤ, ယဘျီဒီးတဲဘၣ် ကွၢ်လၢနသးလီၤ, နမ့ၢ်ဟ့ၣ်ဒုးအီဖံဒီးဖုဒီး နမ့ၤဘိၣ်အိၣ်, ယကတဲမၤနၤရှဲရှဲ တဲဝဲဒၣ်, ယမ့ၤဘိၣ်တၢ်အိၣ်နီတမံၤဘၣ် ယၤတလံၣ်အီၣ်တၢ်တန့ၢ်ဘၣ်လီၤန့ၣ် ယတၢ်အိၣ်တဲတပၢၤခံဖျၢၣ်လီၤ, တၢ်အိၣ်တအိၣ်နီတမံၤဘၣ် အိၣ်တပၢၤခီလီၤလီၤ ယပၢ်န့ၣ်မၢဟးက့ၤဖီတ့အီၣ်လၢဟံၣ်န့ၣ် အကမၤလိာ်နၤဝဲမံၤမံၤယဲၢ် တၢ်လံၤဖိဧၢ တဲဝဲဒၣ် အမၤလိာ်ယၤနီတမံၤဘၣ် တဲဝဲဒၣ်, မၢယဟးက့ၤဖီမ့ၤယၤန့ၣ်လီၤ, နၤအံၤနလံၣ်အီၣ်ဒၣ်လံမၢ နၤအံၤ, ဖုသ့ၣ်ညါလံ နလံၣ်အီၣ်တၢ်တဂ့ၤဘၣ် တၢ်နၤနကဘၣ်အိၣ်လၢတၢ်ယိ, နကဘၣ်အိၣ်လၢတၢ်တီအိၣ်မ့ၤဒီး ဖံဒီးဖုတအီၣ်နမ့ၤထံဘၣ် တဲဝဲဒၣ်, တၢ်မ့ၢ်ဖုဟဲစၢ်ပၠးနခိၣ်နူာ်လၢကျဲတၢ်လီၤအဃိန့ၣ်ဒ်သိး နက့ၤအိၣ်လၢနဟံၣ်နဃီ နကအ့ရှဲရှဲ နကအိၣ်ဘၣ်လၢတၢ်ခုၣ် နအိၣ်ဘၣ်လၢတၢ်ကဘၣ်န့ၣ်အဃိန့ၣ်, ယန့ၣ်လီၤဒီး ဖုတအီၣ်နမ့ၤဘၣ် က့ၤအီၤကီၢ်က့ၤလၢမုာ်မုာ် က့ၤလၢခုၣ်ခုၣ်လီၤဒ်န့ၣ်, ဖုလဲၤဆှၢတုၤလၢထံလီၤလုၢ်, ဖုလဲၤဆှၢတုၤလၢထံလီၤလုၢ်ဘျီဒုး တုၤလၢထံလီၤလုၢ်လီၤဖးဖျဲၣ် က့ၤတုၤအဖံကွၢ်အံၤအံၤန့ၣ်, တၢ်လံၤဖိဆိသးမ့ၢ်သံယံာ်ဆး, သံအဖံ, ကွၢ်ပလဲၤဃုတၢ်ဂ့ၤဒီး ပကထံၣ်ဘၣ်ဝဲလၢတၢ်ဂ့ၤလီၤ. ဖယၤခါအံၤန့ၣ် ယကဘၣ်အိၣ်လၢသ့ၣ်စးတယၤလီၤခါအံၤ ထိၣ်ဖိလံၣ်ဖိ, တၢ်အုးတၢ်သီၣ် ယတဟးဃုအီၣ်ဘၣ်လၢၤဘၣ်, ထိၣ်ဖိလံၣ်ဖိ တၢ်အုးတၢ်သီၣ် မ့ၢ်လိၣ်ဘၣ်အီၣ်န့ၣ်အီလီၤ. အ့ ဒီးအဖံတီ နတဂၤဟ့ၣ်ဒုးအီၣ် ဟ့ၣ်ဒုးအီဒီးနၤလဲၣ်မတၤအံၤ, ယအီဘၣ်လီၤခိးကွၢ်, ဘၣ်ဃးထိၣ်ဖိလံၣ်ဖိ တၢ်အုးတၢ်သီၣ်ဒုး, တဟ့ၣ်ဒုးအီၣ်ဘၣ်. နအုၣ်အဖံအီၤဒုး ယခိးကွၢ်နၤဒ်အနၤအံၤ, မ်တဃုအီၣ်လၢအထုဒီယုၢ်ဝံၤဆှါတကလဲၤကနၣ်ဃုာ်လၢၤဘှဲ, မုၢ်အဂီၤဘၣ်, ပှၤဖီမ့ၤဝဲဖံ, တၢ်ပှၤကၢၣ်မ့ၢ်နထံၣ်န့ၢ်တၢ်ယါန့ၣ်လီၤဘၣ် ယကနၣ်လၢအထိၣ်ဆူၣ်ကျါဧၢဖံ, နဂီၤညါအံၤ လၢဘံၣ်မ့ၢ်နမိၣ်သးမလဲၣ်နၤ, ကွၢ်လၢတၢ်လံၤဖိကဖီန့ၣ်, အဂီၤညါဘီၣ်ထိးညါနၤ, နကလဲၤဃုအီၣ်ဖုလဲၣ် တၢ်လံၤဖိ, လၢနထိးဖံးလၢနထိးညၣ်ဒိးန့ၣ်, အါအိၣ်လၢအဖံ, ဘၣ်ကိၢ်ဘၣ်န့ၣ် ထိးဖံးထိးညၣ်, ယၢၤထီၣ်ဘၣ်ခါအံၤအတုၤခါအံၤလဲၣ်, အတမ့ၢ်ဘၣ်အံၤ, တၢ်လံၤဖိဧၢ, နတဲထီၣ်ဒီးတၢ်ဒီးကယီဖီဖိ, နကလဲၤဃုအီၣ်ယါလီၤ နအိၣ်လၢပှၢ်မုၢ်ပူၤသီထိပူၤ, နကလဲၤဟးဃုဒီးအလးတဘၣ်ကိၢ်ဘၣ်ဖံ, အီၣ်သ့လံဒီဖံလံၤခံဂၤဒီးထွံၣ်, အဝဲဒၣ်ထွံၣ်ခံဒု, ဘၣ်ကမ့ၢ်ဧါတၢ်လံၤဖိ, မ့ၢ် နတထံၣ်န့ၣ်ဒုး ပှၤပျၢ်က့ၤပျၢ်အီၣ်မ့ၤအီဖံ, ခွဲးလီၤမ့ၤအီ, ယတၢ်လံၤဖိတဂၤဒုးအတမ့ၢ်ဘၣ်အံၤ, တဖီဘၣ်ဒံးမ့ၤခွဲးလီၤမ့ၤခီလံ, မၤဒ်လီၤနၢ်န့ၣ်, အါအါ ဖံဘၣ်ကိၢ်ဝဲ, ကၠီဝဲအဲၣ်ဒိးတၢ်ချ့ ဖံဒိထီၣ်ပၢၤခွဲးလီၤမ့ၤလီၤ, အတမ့ၢ်ဘၣ်အံၤ တၢ်လံၤဖိ, ဖုလဲၣ် ယကကွၢ်ကွၢ်, ကုဒီး ဒီးတၢ်ကဲဃဲဒီးတၢ်လံၤဖိနတၢ်အံၤ, တၢ်ညီကၣ်က့ၤလီၤမုၢ် တဲဒၣ်တၢ်လံၤဖိနတၢ်အံၤ, အမဲာ်ပိာ်လၢလၢအဖံ, တၢ်အိၣ်လၢကသံအီၤဒ်သိးယၤယဲလဲၣ်, ဒ်သိးဖုမ့ၢ်လါ ဖုမ့ၢ်လါလၢ တၢ်ဖီလာ်တပၤလီၤဃီလၢာ်လံယဲ, တၢ်ဖီခိၣ်ဒီးအ့ရှ့ယဲလဲၣ် ဝါ မ့ၢ်တထံၣ်န့ၣ်ဒုးနၤကိးမုၢ်ဂီၢ်, အဖံတဲဒီးတၢ်လံၤဖိဒီးကဘၣ်အိၣ်ဝဲသးကၢ်အံၤဒီး, ဒီးကဘၣ်မၤလၢနကမၤဒီးနမါတဂၤမုၢ် တၢ်လံၤဖိဧၢ, ဖံမၤမါဒံးအိၣ်လဲၣ် ယမ့ၢ်မၤယမါန့ၣ်, ယကမၤလၢ ပှၤတၢ်တအိၣ်တၢ်တယၢၤဘၣ်, တၢ်လံၤဖိမ့ၢ်ပလဲၤအိၣ်ခိၣ်အိၣ်ကးဒီးနၤကသ့ဧါ နမၤတၢ်န့ၣ် နကမၤဒီးလၢပှၤဖှီၣ်ပှၤနးဖဲနဖံကၠိအံၤဘၣ်လံ တဲဝဲ, ပှၤဖှီၣ်ပှၤနးနဖံနၤတုၤချုးအိၣ်အိၣ်ဒီးနမိၢ်နမိၢ်သံအိၣ်ဒီးနပၢ်ဒီးနပၢ်သံ, ဘၣ်ကွၢ်ဖိၣ်ဃဲကွၢ်လီၤတီၢ်ဝဲနၤတုၤနဒိၣ်နကမၤဒီးလၢပှၤဖှီၣ်သံဒီး, မၤတဂ့ၤ တၢ်လံၤဖိဧၢ, အါ ဖံတၢ်ယမိၢ်ဖးဒိၣ်တဲယၤန့ၣ် ပၢ်ဒိၣ်တဲယၤန့ၣ် ဘၣ်မၤ မၤဒီးကဲ, တၢ်အံၤဒုးပကပျီလီၢ် ပကပျီကျဲလီၢ် ပကပျီဘူးထီၣ်လၢပှၤကူပှၤကညီအိၣ်က့ယၤ, ဖံတဲဝဲဒၣ်အၢယၤဒီး, ဘၣ်ပဟးအိၣ်လၢပှၢ်မုၢ်သီထိကနၢပူၤအနံၣ်ယံာ်အလါယံာ်ထီၣ်လံ, တဲဝဲဒၣ်ပကပျီဘူးထီၣ်လၢ အဝဲဒၣ် ပှၤတဝီတဖျၢၣ်ဂ့ၤ ကွၢ်လၢနကအိၣ်ကမုာ်တလိၣ်န့ၣ်ဖံ, တၢ်လံၤဖိ ကွၢ်လၢနၤလီၤ, ဖဲနလဲၤန့ၣ် ယဝဲယဘၣ်တကဲအီၣ်တကဲဘၣ် ယနၤ နကဘၣ်ပုၢ်ဒီးယၤအံၤ အတလိၣ်ဘၣ်ဖံ အိၣ်ဒီးဖံလံၤခံဂၤဒီး ဒီးထွံၣ်ခံဒုပၢ် တထံၣ်န့ၣ်ဒုး, တၢ်တနံၣ်န့ၣ်ဒုး ပှၢ်ဝဲဟးဆှၣ်နၤ ပၢ်တၢ်လီၢ်တလိၣ်အံၤဒုး, ပှၤလီၢ်ဝဲဖဲသံၣ်ဖဲဃုဒူလၢ်အိၣ်မုာ် တၢ်လီၢ်လိၣ်ဝဲလဲၤဆှၣ်န့ၣ်, အီ တထံၣ်ဃီဒုး အဝဲလဲၤဟးဝဲဒ်န့ၣ် လဲၤဟးဝဲပှၤ ပှၤလဲၤပှၤလီၢ်ဖဲဃုတလိၣ်ဒုး, ပှၤဝဲဆီလၢတၢ်လူၤခိၣ်န့ၣ်ဒၣ်, ဝဲပှၢ်လီၤအီ ကစၢ်အံၤ, ပှၤဖဲသံၣ်ဖဲဃုဒုးလီၤကပာ်လီၤအဲၣ်အီၣ်မးလီၤဘၣ်ဒီးပှၤဒူတဝီဖျဲၣ်, ပှၤလၢပှၤဃၢၤထံးလၢကစၢၢ်ပာ်လိၤတကဲနၤ, သရၣ်လဲၤကျီထံဖိကျိဟဲမူလီၤတဘိယဲနၤလၢကစၢၢ်ပာ်လိၤန့ၣ် တၢ်လံၤဖိနကဟဲဖဲဃုာ်လၢထံတမူကဒါတမူ နအီၣ်ထံဒိလဲၣ်မူဖံ, တၢ်လံၤဖိဖဲကလီၤခံပိယလီၤနၤ, တၢ်ပှၤကၢၣ်ဧါ, ပှၤန့ၣ်, ပှၤကၢၣ်မ့ၢ်အကျဲဂ့ၤဘၣ်ဆွဲ ဖဲဝဲကလီၤခံပိဧါ, ဖဲသံၣ်ဖဲဃုာ်တ့ထီၣ်ဒီးအတိၤအဒဲကၢ်နၤ, ပှၢ်မ့ၢ်တထံၣ်န့ၣ်ဒုးအိၣ်ဝဲလၢ အခါဘၣ်လၢဒွဲၣ်န့ၣ် ပှၤတဲမ့ၢ်မတၤတဂၤလဲၣ် တၢ်ဖဲသံၣ်ဖဲဃုာ်လၢနတလီၢ်, ဖံဘျီပှၤဟဲဟးယဲနၤ, ပှၤဖဲသံၣ်ဖဲဃုာ်ဟဲဟးဘျီဒီး ထံၣ်ဝဲဒီးဖံသးပှၢ်ဒီး အလံၤ တၢ်ဖိၣ်ဃဲတဂၤန့ၣ်, ဒီးထွံၣ်, ထွံၣ်မၤတၢ်ခု ခုမ့ၢ်မတၤဒ်လဲၣ် တၢ်လံၤဖိထွံၣ်မၤတၢ် အါဖံယၤဒၣ်လဲၣ်, ယဟဲဟးလၢနအိၣ်ဝဲ ပဟဲဖဲသံၣ်ဖဲဃုာ်ဖဲဒီးဘူးလိာ်သးယါဘၣ်ဒီး အကမုာ်မုာ်ဖံ, ဒီးအကမုာ်အကါဒီးတၢ်လံၤဖိဧၢ တဲဝဲဒၣ် ဒီးနဲနအိၣ်တဂၤလၢ်ဖံ ဒီးယတၢ်လံၤဖိအလဲၤဟးလၢထံကျိပူၤန့ၣ် ကလဲၤမၤထီၣ်မိၢ်ဘိထီၣ်ထံတစဲးတမှဲးဖိ, တဲဝဲဒၣ်ကလဲၤတ့ထီၣ်ထံမိၢ်ဘိဒီးဟဲက့ၤအိၣ်ဝဲမး, တၢ်လီၤပၢၤကဲ ပကတ့ထီၣ်ဒီး တ့အီၣ်ဒဲး, အၢ တ့ခီဖံ, ဘၣ်ကိၢ်ပကဟဲဟးအိၣ်တကိးနၤယ့ ခဲကိးပမ့ၢ်ကူးဘုၣ်ကူးဟုဒီး ပကတိၤလိာ်သးယၤ, အၢ ယၤဒီး တထံၣ်န့ၣ်ဒုး ပှၤခးဘၣ်လၢဒွဲၣ်ဘျီဒုး, ပှၤလၤထီၣ်ဃုာ် ပှၤဟဲတဲအီၤန့ၣ်ဧၢ, ဖိဒိၣ်ဖိၣ်ဃဲဧၢ, ကဒွဲၣ်လီၤတနံၤညါဒုး, ဒွဲၣ်လီၤ, ဒွးပိာ်ဝဲဒုးဒုးဒီဒီသ့ၣ်ညါဘၣ်ဃုာ်တထံၣ်တုၤလၢအူ တထံၣ်န့ၣ်ဒုး မုၢ်ဆ့ၣ်အီၤဒုး လဲၤဟးလိာ်သးလၢတဂၤဃုာ်, တဂၤဃုာ်တဘၣ် ဂိၢ်က့ၤတဂၤလၢ ဂၤစဲးဂၤစဲး ညၣ်ကုခံအိၣ်ဂၤကုဂၤကုလီၤနၤဒီး, ပှၤတထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ်, ဝဲဃုာ်နၢ်အူ, အူဘျီဒုး ပှၤဒီးဘုချံခံဖိ ဒုးပှၤပှၤတဲအီၤ, ဖိဒိၣ်ဖိၣ်ဃဲ, ခဲဂီၤနကလဲၤထိၣ်စၢၤယၤယၤ ဒီးလဲၤလဲၤဧါဒီး ခဲဂီၤဒုး ယကစးလီၤထိၣ်ဃုာ်လီၤအံၤဒုး, ပှၤဖိဒိၣ်ဖိၣ်ဃဲလဲၤကိးမုၢ်နံၤလဲၣ် ဖိဒိၣ်ဖိၣ်ဃဲလဲၤကိးမုၢ်နံၤ ထိၣ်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 စၢၤပှၤဒုး ပှၤ ပှၤဃုာ်အလီၢ်ပှဲၤန့ၣ်ဒုး ဝံၤညီယၤ ပှၤ ကလဲၤကးဘၣ်က့ၤလၢ ဖိဒိၣ်ဖိၣ်ဃဲဃုာ်နၤဧၢ, ပှၤတဲလဲၤနၤ အၢ ဖံဧၢ ခဲဂီၤဒုး ယကထိၣ်ဃုာ်ဧၢ, တၢ်လံၤဖိဧၢ နကမၤဒ်လဲၣ်နၤတဂၤအံၤ, နကထိၣ်ဒီးဃုာ် နကကိးထီၣ်ဒီးပှၤကညီတပူတပြၢ, မၤဒ်လဲၣ် တၢ်လံၤဖိ, နကဒုးအီၣ် နကဒုးအီလၢပတၢ်လဲၣ် တၢ်တအိၣ်နီတမံၤဒီးတဲဝဲ, အါ တလိၣ်ဘၣ်, မၤဝဲသ့လီၤ. မ့ၢ်တထံၣ်န့ၣ်ဒုးမၤတဘၣ်လီၤ. မုၢ်ဆ့ၣ်ထီၣ်ဘျီဒီး ပှၤဟဲမမံတထံၣ်န့ၣ်ဒုး တဂၤ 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 မ့ၢ်ပှၤဘှဲၣ်ဃုာ် ပှၤထိၣ်ဃုာ်, ဟဲမံတဂၤ တဂၤန့ၣ် ပှၤမုၢ်တချုးထူၣ်ဒံး နမၤဘၣ်ဘၣ်ထံၣ်န့ၣ်ဒုး ပှၤအံၤ, အအံၤဒုး ပမၤတဘၣ်ဘၣ်, တဲဝဲဒၣ်အံၤဒုး, ပှၤထိၣ်မုၢ်ထူၣ်ဒီးဝံၤ, မုၢ်ထူၣ်ဒီးဝံၤလံ, တထံၣ်န့ၣ်ထိၣ်ဝဲဝံၤဘျီဒီး ပှၤတဂၤစံးက့ၤလၢအံၤ ခံဂၤစံးက့ၤ, ပှဲၤဒုးအီၣ်ဝဲတၢ်မူနီၢ်ယနၤတပၢၤဖျၢၣ်န့ၣ် နဲန့ၣ်ကၠိလီၤတၢ်ပှၢ်, တဂၤစံးက့ၤလၢအဟံၣ်န့ၣ်, က့ၤလၢအဟံၣ်ဒီး, ပၢၢ်ဒီးဖိၣ်ဃဲတဂၤအံၤဒုး ဒီးအိၣ်ဒီးဖံခံဂၤ မ့ၢ်တ့အီၣ်ဖီအီၣ်တၢ်, မ့ၢ်ဝံၣ်ဝံၣ်ဆၢဆၢဒီးလဲၤဘိၣ်မ့ၤဒီးအီၣ်က့ၤမးတဘျဲအီၣ်တဘျဲဆၢလၢနၤ ပှၤအံၤ အီၣ်တဘျဲအီၣ်ဘျဲဆၢဘၣ် တဲဝဲဒၣ်, တထံၣ်န့ၣ်ဒုး မၤတဘၣ်ဘၣ်ထံၣ်န့ၣ်ဒုး ပှၤ လၢခံလၢလာ်န့ၣ် က့ၤတဲအီၤ ပကဟဲအီၣ်ဝံၣ်ဒီးဆၣ်လၢ ဖိဒိၣ်ဖိၣ်ဃဲအဃုာ်နီတဘျီ, အၢ တထံၣ်န့ၣ်ဒုး ထိၣ်ဝံၤဘျီဒုး နၤကျီယၤကျီ, နီၢ်န့ၣ်လၢ အဝဲဒၣ် ပှၤဖုပှၢ်ဝဲဒၣ်အိၣ်ဒီးအဖိမုၣ်တဂၤယ့ၣ်, တဲဝဲဒၣ်ခံဂၤန့ၣ် တၢ်တအိၣ်တၢ်တယၢၤက့ဘၣ်, ဖဲအီၣ်သံး, ဖဲအီၣ်ဃုာ်လီၤနၤ အိၣ်ဒီးအဖိမုၣ်တဂၤဒုးသ့ၣ်ညါဘၣ်, အဖိမုၣ်တဂၤဒုး ကၠီဖိၣ်ဃဲ, နဟဲကျီဒိးစၢၤကၠီဖိၣ်ဃဲနီၢ်ယ့ၣ်, နကၠီဖိၣ်ဃဲလဲၤကျီဒိးမၤတကိးနၤယံၤဘျီ မၤတကိးဝဲန့ၣ်, နထံၣ်န့ၣ်ဒုး, မၤတကိးဝဲဒၣ်ဒီး ကျီနီၣ်ကၠီမံၤ လဲၤလၢန့ၣ်ဘျီဘျီ လဲၤလၢဝဲပှၢ်, ယံာ်ထီၣ်ထီထီၣ်ဘျီဒုး, အမဲာ်ဘၣ်လိာ်သး နထံၣ်န့ၣ်ဒုး မဲာ်ဘၣ်လိာ်သးဘျီဒုး, ပှၤအံၤ, တဲဝဲဒၣ်ဖံဧၢ ယၤထံၣ်ညါဒုးဘၣ်ဒီး တထံၣ်န့ၣ်တၢ်အိၣ်မုၣ်ဂၤဟဲကျီနီၣ်တုၤက့ၤလီၤလၢနထံၣ်န့ၣ်, ဒီးဖိမုၣ်ဒီးအိၣ်တဂၤ ဒီးလဲၤကျီနီၣ်လၢသံးလၢကုၤဒီးတုၤဟးက့ၤလၢပှၤဖုပှၢ်ဧၢ, မၤဒ်လဲၣ် အံၤတထံၣ်လၢဟးက့ၤဘၣ်နၤ, မ့ၢ်လဲၤမံတီၢ်ဒီးအခွါဖိၣ်ဃဲလၢန့ၣ်ဧါ, သ့ၣ်ညါနကၠီၤထီၣ်ကွၢ်ဒ်အဲၣ်ဒိးဒၣ် နလဲၤကွၢ်ကၠီၤကွၢ်ဆိ ပှၤဖုပှၢ်ကံဂဲၤလီၤဆိတဘိ ဟဲကွၢ်ဒ်အီၤဆ့ၣ်နီၤတဲအိၣ်တကိးဝဲဒၣ်ဒီး ခွါဖိၣ်ဃဲဃဲ, ကဟဲတုၤဟဲလ့ကွၢ်ဧၢလၢတဲတမံၤ, ဟဲမံလၢနဆ့ၣ်နီၤတဲဒၣ်ဒီးအဖံဒီးခွါဖိၣ်ဃဲ ပှၢ် ခိၣ်ဆိနၢ်ဆိယနၤဒ်ဝဲဒၣ် မုာ်ပှၢ်လီၤ တဲ မုၢ်သံယုၢ်သံမးလီၤ, တဖျၢၣ်မုၢ်, တဖျၢၣ်မုၢ်နၤ, တဲယၤဃီဃီဒိပယီၤလၢထးဒံးဃီ, နမၤဘၣ် တဲဝဲဒၣ် ဒိဝဲလၢထးဖိတဖျၢၣ်ယဲ, တဲဝဲဒၣ်, သးအိၣ်နၤ သးအိၣ်တဲာ်တဲာ်, တဲဝဲဒၣ်ဒိးန့ၢ်အဝဲတၢ်အိၣ်မုာ်တၢ်, သးအိၣ်နၤ သးအိၣ်တဲာ်တဲာ်, ဒ်သ့ၣ်လီၤဆူဝၣ်လီၤဆဲး, တဲဝဲဒၣ်. ပှၤအံၤ ကၠီဖိဃဲကွၢ်ဃီမ့ၢ်, ဘၣ်ကအိၣ်ဒံးနတၢ်တဲဧါ, တဲဝဲခွါမုၣ် မ့ၢ်အိၣ်ဒ်သိးနတၢ်တဲဒုး, အံသၣ်ဒီးမ့ၤဒုး ယအီၣ်ကဲ, ခွါမုၣ်. ပှၤအံၤ တဲဝဲဒၣ် မ့ၢ်မ့ၢ်ဧါ, ဘၣ်မ့ၢ်သ့ၣ်န့ၣ်ဒုး တၢ်အဲၣ်တၢ်ကွံဖံ လၢဖၣ်ကွၢ်ထံးဃီဒီး မိၤကျိတဖျၢၣ်အဝဲန့ၣ် ကိးထီၣ် တၢ်လံၤဖိဖိၣ်ဃဲကမၤထီၣ်ဒီးဒီး အဖိဒီးအမါမ့ၢ်အလုၢ်အီၣ်အဖိအမါ အကပှဲၤဧါ, ကိး တဘၣ်ကိၢ်ဘၣ်အံၤဖံဧၢ, တၢ်လၢထိၣ်န့ၣ် အဝဲဒၣ်ချိၣ်န့ၣ်အီၣ်သ့န့ၣ် အ့ၣ်ဝဲသ့လီၤ. ခိးကနၣ်ကွၢ်, တထံၣ်န့ၣ်ဒုး ပှၤအံၤန့ၣ် အနတပူၤဒီးနဖံဘၣ်, ကွၢ်တထံၣ်န့ၣ်ဒုး အါ, ပိာ်မုၣ်ပၢ်သ့ၣ်ညါလံ, ထံၣ်န့ၣ်ဒုး ပိာ်မုၣ်ပၢ်သ့ၣ်ညါဘျီဒုး, ဖိမုၣ်ဧၢ ပိာ်ခွါဝဲန့ၣ်ဒုး တမ့ၢ်ဘၣ်ကွၢ်လၢ အတၢ်ဖံးတၢ်မၤ အတၢ်လဲၤတၢ်က့ၤ အတၢ်အိၣ်တၢ်ဆိးဒုး အပိာ်မုၣ်တအိၣ်နီတဂၤက့မၢ်, ပၢ်ကွၢ်, နကဘၣ်မၤဒီးဖိမုၣ်ဒီးသ့ၣ်ညါကွၢ်လၢမိၢ်ဒီးပၢ်, မိၢ်ဒီးပၢ်မ့ၢ်တဲမၤဒီးပဘၣ်မၤ, ပၢ်မ့ၢ်တဲလၢ မၤဒီးမ့ၢ်ပမၤကဘူၣ်ယဲဧါ, အါမး, ပှၤတထံၣ်န့ၣ်ဒုး, အၢဖံ, မုၢ်ဝဲလၢလၢ ဒီးကလဲၣ်န့ၣ် တၢ်လံၤခွါဒီးယဖိမုၣ်ဒီးမ့ၢ် မၤဒ်လဲၣ် ပှၤဖိသၣ်ကွၢ်လီၤ, သ့ၣ်ညါဘၣ် ကွၢ်လၢပှၤဖိသၣ်သးလီၤ, ယဲယသးပှၢ်လံ တကျၢၤတၢ်နီတမံၤလၢၤဘၣ်, မ့ၢ်မၤဝဲဒီးမၤဝဲန့ၣ်, တလိၣ်ဘၣ်ဖံ, ကွၢ်လၢပှၤဖိဒံဖိသၣ်သးလီၤ, ပှၤဖိသၣ်မ့ၢ်မၤဒီးဝံၤလီၤ, ဝံၤလီၤ နမ့ၢ်ဝံၤဒီးယဝံၤလီၤ ယၤအိၣ်ယလံၤခွါတဂၤမ့ၢ်အကျိၤတကျိၤ, နကွၢ်ကွၢ်မး နလဲၤကွၢ်လၢဒၢးဖိပူၤန့ၣ်, မ့ၢ်ခးန့ၢ်ထိၣ်ဆူၣ်လံၣ်ဆူၣ်မံဝဲလၢအဖီခိၣ်န့ၣ် တဲဝဲဒၣ် နတၢ်ပှၤကၢၣ်သံပှၤကျူသံသီတဂၤညါ မံလၢထိၣ်ဆူၣ်ဖီခိၣ် မုၢ်ဝါဝါတဝါန့ၣ်, ဒီးတၢ်လံၤဖိလဲၤလဲၤဖဲဃု, တၢ်လံၤဖိမံလၢတၢ်, တၢ်မ့ၢ်သးဒီးယလံၤဃီန့ၣ် တၢ်ကူၣ်ဘၣ်ကူၣ်သ့ဃီအိၣ်က့ဧါ, ပှၤပှၤပှၤ, သ့ၣ်ညါလဲၣ်နၤ, ဖံဧါနၤ, နဲဒၣ်ဒီး, နမ့ၢ်နမံၤကိးဝဲပှၢ်လၢညါနတၢ်သ့ၣ်ညါနတၢ်နၢ်ပၢၢ်အါဒိၣ်ဒီး လိၣ်ဘၣ်, ပှၤဖိသၣ်တမ့ၢ်မၤဒီးမၤဒၣ်, မၤဒၣ်ဝဲ တဲဝဲဒၣ်, တဲဝဲဒၣ်လၢမၤတၢ်ဝံၤဒုးဘၣ်ဒီး ပကကံၢ်ကုာ်စုဖျီသးန့ၣ် ဖိဒိၣ်ဖိၣ်ဃဲ နဲကၢ်လီၤ သ့ၣ်ညါကွၢ်လၢသုလီၤ, ဝဲဒၣ်ယခွါမုၣ်အဲၣ်ယၤမ့ၢ်ကဲဒုး ယအဲၣ်ကဲ ယတဲဝဲဒၣ်, သ့ၣ်ညါကွၢ်ယခွါမုၣ်ဂ့ၤ ကွၢ်ယၤတဂ့ၤဘၣ် ယဲဒၣ်ယဖိၣ်ဃဲဆဲးခိၣ်အိၣ်ဝဲဒီးယဖံခံဂၤအံၤ, ယမိၢ်ပျၢ်ယမိၢ်ကွ့ ယဖံတဲယၤ, ယဘၣ်အၢယဘၣ်သ့ ယပြူးဒီးမံသွ့ကုာ် ယဖံတဲယၤယၤန့ၣ်မး, အတလိၣ်ဘၣ်တဲဝဲဒၣ် နမ့ၢ်အီလုၢ်ထံန့ၣ်ကဲလီၤ, သ့ၣ်ညါထံဒုးပအီလုၢ်မးတဲဝဲဒၣ်, တထံၣ်ဒုးပၢ်ဘုသၣ်ဂီၤ နၤကူၣ်ဒီးလီၤယၤကူၣ်ဒီးလံ, ပကတဲမးလၢအချ့လီၤန့ၣ်န့ၣ် ပှၤကူၣ်ဒီးလိာ်သးတဂၤန့ၣ် နၤပယံာ်ဘျီဒီး ကၠီဖိၣ်ဃဲဃုာ်အံၣ်ဒီး ကူၣ်ဝံၤလၢညါ, တၢ်လံၤဖိ, ဒီးနလဲၤဘျၣ်ကွၢ်ဆှီ နလဲၤဘၣ်ကွၢ်ဆှါတဲဝဲဒၣ်, နကဃ့ထီၣ်ဘုလၢမတၤဒုးလီၤ ချီၣ်မုၢ်တဘ့ၣ်ချီၣ်ဘိတဘ့ၣ်ဘ့ၣ်မးတအိၣ်ဘၣ် ယကမၤ အတလိၣ်ဘၣ်ဖံ ယကလဲၤထ့ခဲဂီၤ, ကၠီဖိၣ်ဃဲလဲၤဘျၣ်န့ၣ် ချီၣ်ဘျၣ်န့ၣ် ဆှါထ့န့ၣ် ချီၣ်မုၢ်ဖးဒိၣ်န့ၣ်, ကနၤ နၤတ့ၢ်ဒၢချၢအပၢ် ကိးတနွံခံနွံဝံၤလဲၣ် တၢ်ဃုာ်အံၣ်ဒီး အဝဲအတၢ်န့ၣ်အိၣ်ဒီးအပျဲၢ်အဘီၣ်အခ့အဝဲကိး ပှၤလီၤတမံၤဒီးဝဲသၣ်ဒီးနၤဒ်န့ၣ်, တၢ်လၢ ပှၤဖိၣ်ဃဲတဂၤအံၤဒီး ဆ့တဝးလိၤ ထဲတဝးလိၤဒီး တဘၢဘၢအံၤဒီး အကိးမးဘူးတနံၤသီခံသီလီၤဒီး အတၢ်ဝံၤ မ့ၢ်ကမၤဝဲဒ်လဲၣ်နၤ, အိၣ်ဒီးသီခံသီဖိၣ်ဃဲပုၢ်ဝံၤဝံၤထီၣ်လံ. ဝံၤထီၣ်ဘျီဒုး ပှၤလဲၤကွၢ်နဘုၣ်ဒုး ကဘၣ်ဝံၤတဘျုးနံၤဧါဒီး ခွါဖိၣ်ဃဲအါ သ့ၣ်ညါတနံၤခွဲးအီၣ်တၢ်စှၤကိးဒီး တၢ်အၢတကိးအါဒီး နသရၣ်ဝံၤဒီးထံဃီဘျ့ တနံၤ ဝံၤ ယဘျီလဲၤစှၤလီၤမၤဒီးလၢအပိာ်မုၣ်ဃုာ် ပိာ်မုၣ်ဃုာ်တဲအီၤ ခွါဧၢ တဲဝဲဒၣ် ဒီးနကိးမၤဘုတဂၤလၢတၢ်နၢ်အကဲလံ တဲဝဲဒၣ် ယကိးဘုလၢပှၤကျါနမုာ်ဘၣ်. ယဘျီဝဲတဂၤလၢ ပှၤယဘျီဒီး ပဒီးဝဲကွၢ်ဒီးကလဲၣ်နၤ ပဒီးဘၣ်လိၣ်ကိးပှၤညီဘၣ် တဲဝဲဒၣ် ပကမၤထိၣ်နိပကစၢ်လီၤ. ခဲဂီၤန့ၣ် လဲၤနၤတဂၤကဲလီၤ ယကလဲၤတဂၤအံၤလီၤ. အပၢ်ဃီဒီး ပှၤကၢၣ်ဒီကုာ်ယဲဘၣ်ဒီး မံၤပှၢ်ဒီး ကၢၣ်လၢလဲၤလၢဃုာ်ယဲ တထံၣ်န့ၣ်ဒုး ပှၢ်မုၢ်ဆ့ၣ်ထီၣ်ဒုး အီၣ်မ့ၤအီထံခံဂၤန့ၣ်ဒုး သ့ၣ်ညါဘၣ်တဲတကိးဒၣ်ဟ့ၣ်ဒုးအီ ခွါဖိၣ်ဃဲအမိၢ်ထူတဘျုးယါဝံၤလီၤဒုး စံၣ်လီၤခံဂၤဒုး ကူမးကူနၤ တပျၢ်ခံပျၢ်ဒီးဘုဒီး ကလဲၤကူးတၢ်တလိၣ်န့ၣ်ဒီးလၢာ်ခီလံ ထါဂဲၤ ထံၣ်ထိၣ်ထါဂဲၤလီၤနၤ ဟ့ၣ်နၤ ထံၣ်ထိၣ်ထါဂဲၤတဘ့ၣ်ဘ့ၣ်ကူးဘုဆွဲ ဆွဲထါဂဲၤကတ့ၤပာ်နၤ ပှၢ်မတၤဒုး အမျိုးလဲၣ် တၢ်လီၤတမံၤဘၣ် အဝဲဒၣ် တၢ်ပိာ်မုၣ်တဂၤန့ၣ်အသးယ့ၣ်နၤ တမုၢ်ထူၣ်န့ၣ်ဝံၤ တမုၢ်ထူၣ်ဝံၤဘျီဒုး ဒီး ပှၤဘၣ်လိသၢသီယ့ၣ် ဘၣ်ဒီးတဲဘၣ်လိဃ့ဝဲသၢသီဒီး အ့ ဒီးအပၢ်တဲဒီးဖိမုၣ်ဒီး နလဲၤမံမၤတသီခံသီ နကူးမၤဘုဝံၤလံဝံၤလံ ယံာ်ဘျီဒုး ယကလဲၤဟံးဆှါလၢအဝဲဒၣ်ခွါဖိၣ်ဃဲအိၣ်အံၤ ယကလဲၤဟံးဆှါချီၣ်မုၢ်လၢန့ၣ်လီၤ. အပၢ်တလဲၤဘၣ်ခဲဂီၤခဲတဂီၤမးနီၤ ဖိမုၣ်, ပၢ်ကလဲၤပိာ်ကၠိနၤ, တၢ်ဒီးတမ့ၢ်နမံၤနဖၠါဒီးနမံၤနဖၠါလံ, တမ့ၢ်နဖိဘၣ်ဒီးနဖိ တမ့ၢ်နဝၤဘၣ်ဒီးနဝၤလံ မၤအီၤမုၢ်မုၢ်နီၢ်နီၢ်န့ၣ် တန့ၣ်ဒုး ပှၤခွါဖိၣ်ဃဲချီၣ်မုၢ်လဲၤတုၤဂီၤလဲၣ်, တနံၤမုၢ်န့ၣ်ဃ့တမုၢ်ထူၣ်ပျၢ်, မုၢ်ဃ့လီၤ နၤဘျ့, မုၢ်ဃ့လီၤဝံၤလံဘျီဒုး မၤဘၣ်လၢၤဘၣ်ထံၣ်န့ၣ်ဒုး ကြံးထီၣ်တကြံးကြံးဝံၤဘျီဒုး ဝံၤမုၢ်ဆ့ၣ်ထီၣ်သီၣ်ဝဲပူၤပာ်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  မုၢ်တချုးဟးဝံၤ, ဝံၤဘျီဒုး ဝဲဟံးန့ၢ်ဝဲဒၣ်နီၣ်ဝံၣ်ဖဲခွါဖိၣ်ဃဲအိၣ်န့ၣ် တြီၤဘ့ၣ်ဘီၣ်လီၤတလၢညါ, တၢ်ကထ့နီၣ်ဝံၣ်အီၤဒီး မိၢ်ဒိၣ်လၢနဲၣ်လိ, ပၢ်ဒိၣ်လၢမၤလိမၤဒိဘၣ်, တဲဘၣ်န့ၣ် တံၤထီၣ်လၢတြီၤဘ့ၣ်ဘီၣ်လၢ်န့ၣ်, ကျီကဝီၤန့ၢ်ဝဲမၤလီၤန့ၣ် နဝံၣ်ဘုသိၣ်ဖျိးယ့ၣ်နၤ ပှၤနီၣ်ဝံၣ်မးဒုး အမါန့ၣ် ဖိၣ်ဃဲမါန့ၣ် ဆ့ၣ်နီၤကွၢ် ဒိးညီတၢ်ယါန့ၣ်, တၢ်မၤတၢ်တဘၢဘၢတၢ်လီၤလးဘၣ်အီၤယ့ၣ်နၤတ့ၢ်န့ၣ်, ယံာ်ဘျီန့ၣ်ဒုး ဝံၣ်ဝံၣ်ဘျီဒုး ခဲဂီၤတနံၤန့ၣ် တ့န့ၢ်ဝဲဒ့ရ့ၣ်န့ၣ်လၢ တ့ထီၣ်ဝဲဒ့ရ့ၣ် ဟးထံၣ်လၢဖုဒါဟးက့ၤလီၤတဂၤတဘ့ၣ်တဂၤတဘ့ၣ် တၢၢ်တဂၤဖျၢၣ်တဂၤဖျၢၣ်, ဝဲမတၤတမံၤလဲၣ်တ့ၢ်န့ၣ် အါ မ့ၢ်တထံၣ်ဒုးမၤဘၣ်နီတလိၣ်ဘၣ်နၤထံၣ်န့ၣ်ဒုး, မၤထီၣ်န့ၢ်ဝဲဝံၤဘျီဒုး ဝံၤထီၣ်ဒီးတုၤ ပကတဲမးလၢချ့တုၤလၢဒ့ရ့ၣ်ပူၤ, တုၤလၢဒ့ရ့ၣ်ပူၤဒုးပှၤ နၤထံၣ်န့ၣ်ဒုး မၤတဘၣ်ဘၣ် အအံၤဒုး ပှၤဃုာ်ဒုးပီ န့ၢ်ဖးဖီအိၣ်တနီၤဘှဲမၤဝံၤဒုးပှၤ, ပှၤတဲနဲဒၣ်ဒုး နကဖျီနဖိမုၣ်, အတမူအတကိးတဲအီၤယ့ၣ်, နဲနကဖျီဒုးနဖိယါဒုး နမၤကရီပီဝဲပတၢ်တဝံၤဘၣ်. အဒုးယတၢ်ဒုး တမုၢ်သ့ၣ်တခွါသ့ၣ်, တမူသ့ၣ်တကိးသ့ၣ်ဧၢ, သုကဘၣ်ဒိစၢၤယတၢ်ယ့ၣ်, ယမၤတၢ်ဃုာ်ဒီးမၤမးယါဒီး, တဂၤစံးခံဂၤစံးယါဒုး, ကမၤကိးဂၤဒဲးနၤထံၣ်န့ၣ်, ပှၤတထံၣ်ဒုးအိၣ်ခိးဝဲတုၤလၢ အတမုာ်အတကွါ အတမုာ်တခွါ တမူတကိး, မၤဃုာ်မၤနၤဝံၤလၢာ်ကၠီ, ယဒီးဝဲဝါလီၤပအံၤလံ, ဝဲဝါလီၤပအံၤဘျီဒုး သဝီတဖျၢၣ်အပူၤန့ၣ်ဒုး စီၤပၤတအိၣ်ဘၣ်. အိၣ်ဝဲလၢသဝီဖိတဖျၢၣ်ဘၣ်ဒးကီၤလီၤ. ဖိၣ်ဃဲလဲၤန့ၢ်အမါန့ၣ် သဝီဘၣ်ဒးကီၤဖိတဖျၢၣ်လီၤနၤထံၣ်န့ၣ်ဒုး, အဝဲလဲၤန့ၢ်ဝဲအမါဝဲန့ၣ်န့ၣ်ဒုး ပှၤကအိၣ်ဒၣ်တၢ်ဖျၢၣ် 30 အ 40 အီၤ, တထံၣ်န့ၣ်ဒုး ပှၤဝီၢ်လီၤပံပကၠီန့ၣ် ဘၣ်မၤလၢပှဲၤယ့ၣ်, နထံၣ်န့ၣ်ဒုး မၤဝဲလၢလၢပှဲၤပှဲၤလီၤ ထံၣ်န့ၣ်ဒုး ပှၤတဲအဖံ, မ့ၢ်မၤကယါဒုး ယကဖျီသးဒုး ယတကိးအိၣ်ပၢ်ယ့ၣ်, နထံၣ်န့ၣ်ဒုး လၢယလဲၤတိလၢညါ လၢပှၢ်ပူၤန့ၣ် ယတကိးအိၣ်ယ့ၣ် တဲဝဲဒၣ် ပှၤတထံၣ်န့ၣ် တၢ်တနံၤန့ၣ်ဒုး ဝဲလဲၤဃုအတကိးတဂၤန့ၣ်, ဝဲလဲၤဃုအဘၣ်လ့ၣ်လၢအတကိး အလဲၤတိလၢညါတၢ်ဟ့ၣ်လီၤ သိတၢ်ဟ့ၣ်လီၤ သၢသးတၢ်နၢမူ နၢဆီစီၤပၤဖိခွါတဒူၣ်န့ၣ်, ပှၤဝဲလဲၤတိပူၤဘၣ်လၢတၢ်ဟဲဃုအါအါခွါ, သုကလဲၤဝဲလဲၣ်, အါဟဲဃုဟးအီၣ် အါခွါလိၣ်ဃုဟးအီၣ်လၢၤဘၣ် တဲဝဲဒၣ်ဘၣ်လဲၣ်, စီၤပၤဖိခွါဒီး ဒီးနခ့ဒီး အဝဲနပျဲၢ်ယဘီၣ်တဃုဟးအီၣ် ပတအီၣ်ဘၣ်က့ၤဘၣ်ခွါဖိၣ်ဃဲတဲဝဲ, ဒီးအံၤဒီးအါ, ဝဲဒၣ်နွံသီခဲကိာ်ဒုး ယကဖျီသးနၤ, နကလဲၤအီၣ်ယမိၢ် အါအါလဲၤဃီယၤဒီးခွါဖိၣ်ဃဲ, ယဝဲဒၣ်အံၤယတၢ်အိၣ်ယမိၢ်ယပၢ်ကဲနၤလၢ ကၠီၤလိၣ်ကၠီၤပၤ, ပှၤဖှီၣ်ဖိပှၤယာ်ဖိ ယတပာ်လၢပှၤဖှီၣ်, ယပာ်လၢယဒူနဲသိးသိးလီၤ တဲဝဲဒၣ်, မ့ၢ်ပြၢလဲၣ် မ့ၢ် နပှဲၤသီလီၤ နဖျီသးနွံသီခဲကိာ်ဒုးမုၢ်န့ၣ် တဝီန့ၣ်မ့ၢ် နလဲၤကဘၣ်, ဝဲကိးဒီးအါ, ဒီးတဝီဝဲန့ၣ်ဒၣ်ပယပၢ်အနဲၣ်လီၤဒီး, ယလဲၤဟးတုၤမးမးလီၤတဝီဝဲန့ၣ်ဒီး ယပျဲၢ်ဒီးယဘီၣ်, မ့ၢ်ဧါမ့ၢ်, ဒီးနကလဲၤလၢ မ့ၢ်နလဲၤန့ၢ်မါပှၤမူနီၢ်ယၤ ဒီးအမူနီၢ်မတၤတၢ်တအိၣ်တယၢၤက့ဘၣ်, တအိၣ်ဘၣ်, စီၤပၤဖိခွါဂၤတဲအီၤ, ပှၤဒိၣ်န့ၣ်တအိၣ်ဒီးအထံးဘၣ် ခွါဖိၣ်ဃဲ, ပှၤဖှီၣ်န့ၣ်တအိၣ်ဒီးအထံးဘၣ်, ထံန့ၣ်အကဲထီၣ်စှဲၤသ့, စှဲၤန့ၣ်အကဲထီၣ်ကွံသ့လီၤ, ပာ်ဆံးနသးတဂ့ၤ တဲဝဲဒၣ်, ပိာ်မုၣ်ဝဲန့ၣ်လၢအအဲၣ်နၤန့ၣ် ကဲကီးတုၤမုၢ်တနံၤခံ သုကကဲဒိၣ်သုကကဲထီထီၣ်ဘၣ်က့ၤ, တၢ်ဖှီၣ်န့ၣ်တအိၣ်ဒီးထံးဘၣ် တဲဝဲဒၣ်, ဆိကမိၣ်သုမ့ၢ်န့ၢ်နဖိန့ၢ်နမါန့ၣ် အဲၣ်အီၤမ့ၢ်ဒိၣ် တၢ်လၢပှၤပိာ်မုၣ်နဘၣ်အဲၣ်မ့ၢ်ဒိၣ်, စီၤဖိခွါယဲဒုးယမါတအိၣ်ဒံးက့ဘၣ် ယတကျၢၤတၢ်ဒံးက့ဘၣ် ခွါဖိၣ်ဃဲ, ယၤန့ၣ်တဲတၢ်သ့ယၤန့ၣ်လီၤ, မ့ၢ်ပြၢလီၤ ခွါဧၢ အမ့ၢ်ယၤယတဲဒၣ်ယၤလီၤ, မ့ၢ်ယတကိးဂီၢ်န့ၣ် ယတဲလဲၤသ့ မ့ၢ်လၢယၤကဲကီးတခါဒုး တၢ်တဂ့ၤတဝါဒုး ယတမၤနီတမံၤဘၣ်, မၤအီၤနွံသီ ယကလဲၤဒၣ်ဝဲ ယကလဲၤ တၢ်ဝဲလၢညါတဘၣ်ဒီးကံၢ်စုတၢၤခီၣ် ပကလဲၤကံၢ်ဘၣ်သးက့ ပကလဲၤဒီးပျဲၢ်တဂၤခံဂၤယဲယၤ ဒီးလဲၤလဲၤယၤဒီး မၢအဝဲဒၣ်နမံၤပှၢ်ခံနဲသ့ၣ် အီၣ်ဖှီၣ်ဂ့ၤ အီၣ်နးဂ့ၤ, ယလဲၤမ့ၢ်အီၣ်ဘၣ်မ့ၤတိၢ်ပံၤတက့ၢ်သ့ၣ် ဂီၤသၣ်တရ့ရ့ဒီးဝံၤလီၤ နတၢ်မ့ၢ်ဒိၣ်မ့ၢ်တယၢၤဘၣ်နာ်က့ဘၣ်ဆၣ် လၢခံန့ၣ် ပှၤဖှီၣ်ဘၣ်ပတဘၣ်ပာ်ဆံးဘၣ်, ပှၤကဲဒိၣ်န့ၣ် တဲဝဲဒၣ်ခွါဖိၣ်ဃဲဧၢ, ဘၣ်လဲၣ်, ပှၤကဲဒိၣ်န့ၣ် နလဲၤဃ့အီၣ်တၢ်မၤန့ၢ်ဘၣ်ပံဒံသံဃီလီၤ တဲဝဲဒၣ်, န့ၣ်အီၣ်စီၤပၤဖိခွါထီၣ်တဂၤညါ ဘၣ်ဘၣ်လၢနတၢ်တအိၣ်ဘၣ်ဒ်သိးသိး နဃ့အီၣ်လိာ်သးတၢ်န့ၣ်, မ့မ့ၢ်လၢပှၤတၢ်အိၣ်တၢ် နမ့ၢ်လဲၤနကဘၣ်ဟ့ၣ်ဒီးအပှ့ၤ, ကဟ့ၣ်ဒုးအီၣ်ခီလီနၤလံတက့ၢ် ဟ့ၣ်ဝဲတကဲဘၣ်, ဘၣ်တဘၣ်လၢနတကိးတၢ်တအိၣ်ဒ်သိးသိးန့ၣ် အါန့ၣ် ယန့ၣ် နဟ့ၣ်ဒုးအီၣ်တဘျီ, အဝဲဟ့ၣ်ဒုးအီၣ်နၤတဘျီက့ၤ, ဝဲန့ၣ် အီ နဆိကမိၣ်တၢ်တုၤက့မုၢ်ခွါ, ဒီးအတုၤဝဲယၤယဆိကမိၣ်တုၤလၢယမါတအိၣ်ဒံးဘၣ်န့ၣ် တုၤလၢယမါမ့ၢ်အိၣ်ကဲကီး, မ့ၢ်တၢ်ကမၤသးဒ်လဲၣ်န့ၣ်မးယတဲ, ကတသ့ၣ်ညါဘၣ်, ယမါမ့ၢ်အိၣ်ခဲကီးဒုး နဘၣ်မၤစၢၤယၤယဲနီၤ ခွါဖိၣ်ဃဲ မၤလံ နၤအံၤယကွၢ်လၢနပိာ်နမါကဲဒိၣ်က့ၤအီၤ, ဝဲတဒူၣ်ဘျံးခိၣ်ဟးက့ၤဝဲဒူၣ်ဟးက့ၤဘျီန့ၣ်, တၢ်တဘၣ်လၢညါ ဆ့လိာ်သးလၢနွံသီလံ, တထံၣ်န့ၣ်နွံသီဘျီဒုး အီၣ်မူအီၣ်ပှဲၤနၤ, ပှၤပိာ်မုၣ်မိၢ်ပိာ်မုၣ်ပၢ်နၤအံၤ တၢ်တအိၣ်ဘၣ်နာ်က့ တဲလၢတၢ်တအိၣ်ဘၣ်, ထိးဖးနွံဃံလွံၢ်ဒုယဲနၤဒိလီၤဒီး ထိးဖးနွံဃံလွံၢ်ဒုန့ၣ်ဒုး ပှၤတထံၣ်န့ၣ်ဒုး မ့ၢ်ပှၤတီၢ်လီၤပှၤတညါဒုး မုၢ်ဟါလီၤခွါဖိၣ်ဃဲလဲၤလံ, တထံၣ်န့ၣ်ဒုး မုၢ်ဆ့ၣ်ထီၣ်ဘျီဒုး ပှၤကိးကဟဲတဲအပံၤပှၢ်န့ၣ်ဒီး, ဒီးနတကိးမ့ၢ်ဟဲဒီး ခဲကိးမုၢ်ထူၣ်ထီၣ်န့ၣ် ကဟဲလီၤ ဟဲတုၤလီၤယတကိးန့ၣ်, ဒီးဟဲဒုးပှၤအိၣ်ခိးလီၤဖဲဒီးသံးဂၤကိဂၤကိလၢကျဲန့ၣ် ကဟဲကျဲတၢ်တဘိန့ၣ်လီၤ ယတကိးန့ၣ် ပှၤအိၣ်ခိးလီၤန့ၢ်ဝဲဒီးသံးလၢထံတၢၢ်ပူၤ တၢ်လၢညါဒုးတၢ်အိၣ်လၢသံးကိလၢထံတၢၢ်လၢကိအ့ပူၤဧဲ, ပှၤဒိအီၣ်သံးပှၤ ပှၤပၢၢ်ထီၣ်လံဝ့ၢ်, ပှၤကၠီၣ်ထံလီၤပှၤသးန့ၣ် အါအါ ပှၤဝဲဒုးတမ့ၢ်ပှၤကလီကလးဘၣ် ပှၤဝဲဒုး, အဝဲန့ၣ် သ့ၣ်ညါဘၣ်ယတၢ်လံၤဖိအံၤ, အတကိးဂ့ၤမး, န့ၣ်ဒီးအတကိးဒီးကၠီလိၣ်အိၣ်က့ၤ ကၠီပၢ်အိၣ်က့ၤ ယလံၤဖိအံၤ, ဖံဘၣ်ကိၢ်လံၤတၢ်မ့ၢ်လၢပှၤ, ယလံၤဒုးတဘၣ်ကိၢ်ဘၣ်, အမိၢ်ဖးဒိၣ်အပၢ်ဖးဒိၣ်တဲအီၤန့ၣ် မ့ၢ်မၤမါန့ၣ် ဘၣ်မၤလၢပှၤဖှီၣ်, အကစၢ် လၢအမိၢ်ဖးဒိၣ်ပၢ်ဒိၣ်တၢ်တဲလီၤန့ၣ်, ပှၤဝဲသိးထီၣ်ဒီးအဆ့ကၤသဲးဒ်အီၤ, ပၢ် ကွၢ်တလီၤလၢဖိၣ်ဃဲထိၣ်ဆူၣ်လၢာ်ဒီး, ပှၤလီၤကညီလၢပှၤတထ့ဖိခွါကၠီၤပၤဖိခွါန့ၣ်, ဒီးဟဲထီၣ်ဒီးတဒူၣ်န့ၣ်ဒုး တၢ်ကၠီၤပၤဖိခွါဝဲတထံၣ်န့ၣ် မ့ၢ်ဒၢးဃဲနါဘုလၢအိၣ်နါဖးထီအိၣ်, တၢ်လၢပျၢၤမး ဟဲပှၤ ဟဲတုၤအီၤပှၤဂီၤဃီသ့ၣ်တဲန့ၣ်ဒုး ဟဲတုၤဘျီ, လိၣ်ကၠီၤပၤဖိခွါဟဲတုၤအီၤ ပှၤဖဲလဲၣ် ယခွါလၢန့ၣ် ပှၤလၢဒၢးပူၤဒ်အီၤန့ၣ်ဝဲ ပှၤတဲ, ပှၤဟဲတဒူၣ်အံၤတမ့ၢ်လၢပှၤဖှီၣ်ပှၤနးဘၣ် ပှၤတၢ်အိၣ်တၢ်ယၢၤ ကၠီၤလိၣ်ကၠီၤပၤဖိခွါ ကၠီၤပၤခ့ ကၠီၤပၤပျဲၢ် ကၠီၤပၤဘီၣ်နၤဧၢ မၤကၢ်နၤ တူၢ်ဖိတဝီဖိသ့ၣ်ဧၢ, ပှၤမုၢ်လ့ၤမုၢ်ပှၢ် ပှၤလၢညါတၢ်က့မံၤမုၣ်ကနီၤဖိသၣ်ခွါဧၢ, မၤမ့ၢ်မုၢ်နီၤ ဘၣ် ဟဲတုၤဒ်အီၤန့ၣ် ပှၤခ့လီၤဝဲခိၣ်တဂၤတဘ့ၣ်တဂၤတဘ့ၣ်တဂၤတဘ့ၣ်, ပြးဒ်အီၤန့ၣ် ပှၤဘျၢအီၣ်တၢ်သူလၢသူဃ့ဒ့န့ၣ်, ခွါဖိၣ်ဃဲလၢတပၢၤဖိပူၤန့ၣ် ကဲလီၤဒီးလီအတၢ်သူန့ၣ် လၢမ့ၢ်တ့ၢ်မီ နၢမူထီၣ်န့ၣ် ပှၤ ပှၤအံၤ ယလၢခံလၢပျၢၤ ပှၤဖီအီၣ် ပှၤတ့ၢ်အီၣ်ဖီအီၣ်, ပှၤအီၣ်မူးအီၣ်ပှဲၤအံၤ, တၢ်သူတနၢမူမၤတဘၢဘၢအံၤ နၢမူခဲနၢမူခီနၢမူမၤ သူၣ်ကၢ်သးဘဲ, နမ့ၢ်ဘၣ်မၤလဲၣ်, တၢ်ဒုးပှၤတခွဲးလီၤမ့ၢ်နီတဘျီ, ဟ့ ပှၤဖိသၣ်အီၣ် ကိးလၢဒ့ပှၤကွဲးပှၤကၠီၤလိၣ်ကၠီၤပၤပျဲၢ်လီၤဘဲထီၣ်ယဲနၤဒ်န့ၣ် ပှၤပှၤခွဲးလီၤဒ်န့ၣ် ပှၤ ခွါဧၢ ကဲအီၤအီၤ, အီၣ်ဝဲဒီးမူတၢ်မူကစၢ်ဒီးကၠီၤလိၣ်ကၠီၤအါတိအါနၢ်ဒ် ကၠီၤပၤနာ်က့တအိၣ်ဒီးအထံးဘၣ်, ကၠီၤပၤဖိခွါဒဲးအီၤ ဘၣ်ကိၢ်အလါတုတု ဒ်ဒီးအီၣ်ကိးဝဲမ့ၤဒီးထံဖိနိဖိတမုၣ်ခွါ, ခွါကၠီၤပၤဖိခွါဧၢ အံၤပကဘျၢၣ်ပာ်လီၤန့ၢ်ဒီးထံဒီးနိ စုသ့ဃၢၤအါတလိၣ်ဘၣ်, က့ၤလၢနလီၤ ကၠီၤပၤနာ်မ့ၢ်အိၣ်ဒီးအထံးဘၣ်, အအီၣ်သ့န့ၣ် အလဲၤသ့ဃၢၤစုကဘၣ်သ့ယၢၤ ခွါမုၣ်သ့ၣ်ဘၣ်ကိၢ်ဘၣ်ဂီၤဘၣ် တထံၣ်န့ၣ်ဒုး ပှၤကၠီၤပၤဖိခွါန့ၣ်တပာ်ဒိၣ်သးဘၣ်, နထံၣ်န့ၣ်ဒုး ထံၣ်န့ၣ်ဒုး အီၣ်မူးအီၣ်ပှဲၤပၢ်, အကံၢ်စုတၢခီၣ်မၤလုၢ်အုၣ်ထါဖးဝါနၤဧၢ, မုာ်မး, ပှၤမၤထါဖးဝါညါန့ၣ်, တဲနၤ, ပှၤလၢခံလၢပျၢၤဒုးမၤထါဖုပှၢ်ဟဲသံသူ လီၤသးသးလဲၤယုၢ် အဝဲန့ၣ်ထါဖုပှၢ်လၢ ဟဲတၢ်ဖိကူလၢအမဲာ်ပျိၤ, ဟဲတၢ်ဖိညီလၢအမဲာ်ပျိၤ, အ့ဆါတပှဲၤထီၣ်တၢ်ပူၤ သံတံၢ်အခံလၢတနူ အဝဲန့ၣ်တဲဝဲဒၣ်ထါဖုပှၢ်နၤဧၢ, ပှၤထီၣ်ပှၢ်သီ ပှၤမၤထါဖုပှၢ်နၤဧၢ, အဝဲန့ၣ် အဃိန့ၣ် ထါဖုပှၢ် ပှၤဖိဒံဖိသၣ်ခါအံၤတကျၢၤလၢထါထီၣ်ပှၢ်ထါလီၤဖးလၢၤဘၣ်ဂၤန့ၣ်, အအိၣ်လၢ ကတဲလၢတၢ်သူၣ်ဝံၣ်သးဆၢဒုးအကျၢၤ ပှၤသးပှၢ်လၢညါအိၣ်လၢထါဖုပှၢ်, သ့ၣ်မတၤကၢ်နၤ, ပှၤထီၣ်ပှၢ်လီၤဖးမၤ နလဲၤကွၢ်လၢမဲာ်ပံၤကျိ, ဖိသၣ်လိာ်ကွဲ ကၠီဒီးထိပိာ်ပှဲၤအမဲာ်ကိး, တၢ်ဝဲသု အီၣ်မူးမၤထါ, ဟဲနီၣ်ဝဲမ့ၢ်ပှၤအါကၢကၢ, နီၣ်ဝဲမ့ၢ်ပှၤအါကၢကၢ, ဟဲနီၣ်ဝဲမ့ၢ်ပှၤအါကၢကၢ, လဲၤတၢ်ကျီကျီဆ့နီၤ ဟးလၢပှၤဒၢ ပှၤ မုာ်မး နခွါနၤ တဲဝဲဒၣ်အမုာ်ဝဲယၤဒီး, မ့ၢ်ပှၤအီၣ်မူးမၤထါ ပှၤအီၣ်မူးအီၣ်ပှဲၤမုၢ်ဃ့လီၤလံ, ယံာ်ဘျီလဲၤ တဲခွါန့ၣ် ခွါဧၢ ယကက့ၤလီၤ, အံၤ တမုၣ်သ့ၣ်တခွါသ့ၣ် မုၣ်ကနီၤဖိသၣ်ခွါ, လဲၤဆှၢဝံၤခီတကုာ် ပှၤလဲၤဆှၢဝဲန့ၣ် ပှၤမံၤတၢ်ဝဲတနၢ် လဲၤတကုာ် လၢခံကွၢ်နီၣ်ကွၢ်ဃၢ်လိာ်သး ယစီၤပၤနာ်က့ဂ့ၤ တဘၣ်ပာ်ဒိၣ်ဘၣ် တဲဝဲဒၣ်ခွါမုၣ်သ့ၣ် တဲဝဲဒၣ် ပတၢ်အိၣ်နာ်က့ဂ့ၤန့ၣ် ပှၤတၢ်တအိၣ်ဘၣ်န့ၣ် နမ့ၢ်တမၤဃုာ်ဘၣ်န့ၣ် အတမၤဃုာ်နၤက့ဘၣ် တဲဝဲဒၣ်. ပှၤတၢ်အိၣ်တၢ်ယၢၤန့ၣ် အတၢ်အိၣ်ထံန့ၣ် အထီၣ်သ့န့ၣ် အလီၤသ့, အလီၤသ့န့ၣ် အထီၣ်သ့လီၤ. ယဲဒၣ်ယဟဲထီၣ်ဒုးလိာ်တခိၣ်တဃၣ်ညါအံၤ, ပှၤတၢ်အိၣ်အံၤတတဲဆါ တၢ်တအိၣ်အံၤတတဲဆါ, ယကမၤဒီးအီၣ်အီၣ်ဒီးမၤယါလီၤ. ယမိၢ်ယပၢ်အံၤမ့ၢ်လၢကၠီလိၣ်ကၠီပၢ် ယပၢ်အံၤတနါစိၤတဲဆါကြီ အပျဲၢ်အဘီၣ်အခူအဝ့ၢ်ပူၤဘၣ်, တဲဝဲဒၣ်. အိၣ်ဒၣ်တၢ်လၢအကျိာ် အိၣ်လၢတၢ်ဖျဲ အိၣ်လၢတၢ်မၤလီၤ တဲဝဲဒၣ်. မ့ၢ်ကန့ၣ်ဘျီတဲအိၣ်တကိး မဲာ်ဆဲးလိာ်သးဝဲဘျံးခိၣ် ဟးက့ၤလီၤနၤတ့ၢ်န့ၣ် ဟးက့ၤ ဟးက့ၤ ဟးက့ၤဝဲတုၤဘျီဒုး, န့ၣ်ဒုးအီၣ်သူကူသ့ၣ် ကွ့မံၤကွ့ထံ အီၣ်က့ၤမ့ၤဖိထံဖိဘျီဒုး, မုၢ်အတၢ်ခံ, နၤကက့ၤလၢဒၢး ယက့ၤလၢဒၢး, အီၣ်မူအီၣ်ဝဲသၢနံၤဒီး, သၢနၤန့ၣ်ဝံၤ, ပှၤတထံၣ်ဒုးတဲဝဲပှၤမုၣ်ပှၢ်ဧၢ အံၤဒုး, ယအိၣ်ဒီးနၤဖဲဒုးအတသ့ဘၣ်, ယကဘၣ်က့ၤလၢဒၢးလီၤယ့ၤ နမ့မ့ၢ်ယဟဲအိၣ်ဒီးနၤဖဲ မ့ၢ်နဒူခိၣ် နတဝီခိၣ် မ့ၢ်ကအဲၣ် မ့ၢ်ကတူၢ်လီၤဒီးယဖံခံဂၤအံၤ, ပှၤတထံၣ်န့ၣ်အမံၤပှၢ်ခံနဲ, လဲၤဝဲဒၣ်န့ၣ်, တထံၣ်န့ၣ်လဲၤဝဲဒၣ်လၢသူကဝီခိၣ် တဲဒၣ်ကန့ၣ်တဂ့ၤ ဖိဒိၣ်ဖိၣ်ဃဲဧၢ, ပှၤတတဲဒၣ်ကန့ၣ်ဘၣ်. ပအိၣ်ဒၣ်ပအိၣ်ဒ်သိးတဝီဒီး မ့ၢ်အါထီၣ် မ့ၢ်ဘၣ်လဲၤလဲၤဒ်သိး မ့ၢ်ဘၣ်အိၣ်ဒ်သိး မ့ၢ်ဘၣ်သူသူဒ်သိး မ့ၢ်ဘၣ်ဝါဝါဒ်သိးယၤဒီး နဲတဂၤနကလဲၤတဲဟးက့ၤတ့တခီ, နမံၤပှၢ်တၢ်လီၢ်တၢ်ကျဲအိၣ်န့ၣ် ဖးလဲၢ်ဖးထီန့ၣ် သူၣ်လီၤတီၢ်နဟံၣ်ဃီပှၤ, တ့န့ၣ်ဒီး ပှၤခဲဂီၤဒုး ကလဲၤမၤဟံၣ်ထူၣ်လီၤ, နၤတ့န့ၣ်ဒုး မုၢ်ဟါလီၤဝဲခွဲးတံၢ်ဝဲပျဲၢ်န့ၣ် ကြဲးကြဲးကြဲးလီၤဒီး တနၤညါကမၤဟံၣ်ထူၣ်, လဲၤကိးဝဲသ့ၣ်န့ၣ် သ့ၣ်ဒုးလီၤပြုၤပြုၤ, နတထံၣ်ပှၤကညီနီတဂၤဘၣ်, သ့ၣ်လီၤလီၤလီၤအံၤဘျီတုၤလၢ ဒၢးခီၣ်ထံးကရၢနၤ, မ့ၢ်သ့ၣ်ဖိဝၣ်ဖိပီးဒီးဟးက့ၤတုၤဒီး တထံၣ်ပှၤကညီမ့ၢ်မၤဒ်လဲၣ်တၢ်န့ၣ် တထံၣ်ပှၤကညီဘၣ်ယၤဒုး, မၤတဘၣ်နၤ တထံၣ်လၢၤပှၤကူလၢၤ တထံၣ်လၢၤပှၤကညီလၢ ဟးက့ၤထံၣ်လၢသ့ၣ်တုၤလံ ထံၣ်လၢဝၣ်တုၤလံ ထံၣ်လၢတၢ်ပိာ်တုၤတၢ်တီတုၤလံနၤတၢ်အံၤ, ပှၤတ့န့ၣ်ဒုး ခဲဂီၤကတ့ဟံၣ်လီၤန့ၣ် လၢတ့ဟံၣ်ဒီး တမုၢ်သ့ၣ်တခွါသ့ၣ်ဧၢ လဲၤတ့စၢၤဟံၣ် တတဲဝဲခဲဂီၤဒုး ယကတ့ဟံၣ်နၤသးပှၢ်ဧၢ, ဒီးနမ့ၢ်တ့ဒီးတ့ဧါ, တမုၢ်တခွါဒီးကလဲၤတဲစၢၤဝဲနၤ ယတ့ထီၣ်မၤထီၣ်ပှၤ, အတလိၣ်ဘၣ်အံၤ ယကစၢ်တ့တဂၤသ့, ဖးဖီမုၢ်တကွၢ်မုၢ်လီၤတၢ်ပူၤဝံၤလၢ မုၢ်ဆ့ၣ်ထီၣ် မုၢ်နၤခီလၢာ်လီၤဝဲတၢ်ပူတၢ်တ့ဟံၣ်ထူၣ်တ့ၢ်မတၤကျီၢ်ထုဘျၢထုလိၤ, မၤဝဲကၢ်ကၢ်နးနးဘျီ တီၢ်လီၤတၢ်ပိာ်တၢ်တီမုၢ်ဝါတၢၢ်ဘျီ, ဝ့ၢ်ဝဲတဲလဲၤခူၣ်လီၤဖိဒိၣ်ဖိၣ်ဃဲဟံၣ်ဧါ လဲၤတဂၤက့ၤ ဟဲကွၢ်ဝဲတီၢ်တၢ်ပိာ်တၢ်တီဝံၤဒီး ဟဲတုၤအီၣ်မ့ၤအီထံပှၢ်, တမုၢ်တခွါသ့ၣ် ကိးဝဲအဲၣ်တမူအဲၣ်တကိးဂ့ၤမးဖိၣ်ဃဲ ပှၤတၢ်တအိၣ်တၢ်တယၢၤနာ်က့ဝဲပီသ့, ဒ်မီၢ်မီၢ်ဒၣ်တကိးစီၤပၤဖိခွါတဂၤန့ၣ်လီၤနၤ, မ့ၢ်တထံၣ်န့ၣ်ဒုး, တ့ထီၣ်ဝဲအဟံၣ်ဖိဃီဖိဝံၤနၤ ဟံၣ်ဒုးဖးဒိၣ်ဖးထီ, အိၣ်ဝဲဒီးအဖံဒီဖံလံၤခံဂၤ, ဒီးမါတဂၤ, ပှၤတထံၣ်ဒုးသူၣ်က့သးပှၢ်ဒီးဖိဒိၣ်ဖိၣ်ဃဲဧၢ, နဟဲအိၣ်မးလၢပဒူပူၤပတဝီပူၤ မ့ၢ်တၢ်မုာ်တၢ်ခုၣ်တၢ်အဲၣ်လိာ်ကွံလိာ်တၢ်အ့ၣ်ကၠီက့ၤ, တအိၣ်ဘၣ်, နၤတဂၤဒုး နကဘၣ်ကဲဒိၣ်ထီၣ်တဘျီအံၤဒုး, အတလိၣ်ဘၣ် တဲဝဲဒၣ် ပှၤက့ၤအိၣ်လၢန့ၣ်နၤတဲဒၣ်န့ၣ်, က့ၤအိၣ်လၢန့ၣ်ဒုး, ပှၤအံၤ, တဲဝဲဒၣ်အတကိးခွါတဂၤန့ၣ် စီၤပၤဖိခွါတဂၤဒုး ပှၤကမၤမါက့ၤ, နၤတဲန့ၣ်ဒုး ကမ့ၢ်မၤမါဒုး ကဘၣ်လဲၤတဲဘၣ်ဒီး အဝဲဒၣ်ယခွါဖိၣ်ဃဲက့ၤ, နၤတဲန့ၣ်ဒုး လဲၤတဲဘၣ်ဘျီဒုး ပှၤလဲၤလဲၤအါဒီးထံၣ်န့ၣ်ဒုး, ထံၣ်န့ၣ်ဒုး တဲပျၢၤသ့ၣ်ဘီၣ်သ့ၣ်ဧၢ, သုလဲၤတဲဘၣ်ဒီးယခွါက့ၤ, အံၤဒုးယကဖျီသးက့လီၤ. စီၤပၤဖိမုၣ်လၢန့ၣ် အဝဲန့ၣ်တၢ်စီၤပၤဒုး န့ၢ်လိာ်သးလၢစီၤပၤန့ၣ် မ့ၢ်သးလၢပှၤဖှီၣ်ဖိယာ်ဖိဘၣ် ကလဲၤဖျီဝဲဒၣ်စီၤပၤဖိခွါလၢန့ၣ် မ့ၢ်တထံၣ်န့ၣ်ဒုး ပှၤ အနၤထံၣ်န့ၣ်ဒုး ဖါပျဲၢ်ကဖျီသးလီၤ. တထံၣ်န့ၣ်ဒုးဝဲဘျီဒုး တ ပှၤဝၢ်လီၤပအံၤပကၠီဝံၤ ပကတဲမၤလၢအချ့အီၤ တၢ်လၢပျၢၤဖျၢၣ်ဖးထီလံတကတၢၢ်ဒံးဘၣ်အံၤ ပကတဲမၤလၢအချ့လီၤအံၤ ပှၤတချုးမၤလၢဝၢ်လီၤပအံၤဝံၤဘျီဒုး ပှၤကဖျီတနံၤနၤ ပှၤဟဲဟံးန့ၢ်အတၢ်ထံအီၤန့ၣ် ပှၤဟဲမၤအၢမၤလိာ်ဝဲဒၣ် အမိၢ်အပၢ်န့ၣ် တၢ်ပိာ်မုၣ်မိၢ်ပၢ်န့ၣ် ပှၤစၢဃာ်ပှၤတီ, တၢ်ပိာ်မုၣ်ဂီၢ်မ့ၢ်ပှၤဂ့ၤပှၤဝါယဲလီၤ. မ့ၢ်ပှၤဂ့ၤပှၤဝါဒီး ပှၤမုၢ်နီၢ်နၤဒ်န့ၣ်ဒီး ပှၤမၤအပျဲၢ်အဘီၣ် မ့ၢ်တၢ်ဟဲမၤသံမၤဆါတၢ်န့ၣ် ပှၤဒိၣ်န့ၣ်တဂၤန့ၣ် လီၤကီဒၣ်အဖိမုၣ်န့ၣ် ဝဲတအဲၣ်ဘၣ်, တအဲၣ်ဘၣ်အဃိန့ၣ်ဒုး တၢ်က့ၤအဲၣ်ကၠိဝဲအီၤန့ၣ် တၢ်က့ၤကၠိဘျီဒုး တၢ်က့ၤမၤကဲထီၣ်လၢအဖိလၢအမါနၤဧၢ, နၤတထံၣ်န့ၣ်ဒုး တၢ်က့ၤမၤကဲထီၣ်လၢအဖိလၢအမါဘျီဒုး ပှၤအကစၢ်အီၤဒုး မၤတမုာ်ဘၣ် နၤတဲဝဲဒၣ်အကစၢ်အံၤ အဝဲကဘၣ်မၤ, မၤတမုာ်ဘၣ်ဒုးဒီး အဝဲကဘၣ်မၤလီၤ. တထံၣ်န့ၣ်ဒုး တၢ်ပိာ်ခွါလၢက့ၤကၠီတဂၤန့ၣ်ဒုး မ့ၢ်ဒၣ်တၢ်စီၤပၤလၢ အလုၢ်ဒိၣ်ပှ့ၤဒိၣ်ဖိခွါတဂၤယဲလီၤ က့ၤကၠီန့ၣ် ဘၣ်ဃးလၢစီၤပၤတဝ့ၢ်န့ၣ်ဒုး ဘၣ်ဃးလၢဒုးတၢ်ဒုးဖျဲးမး, တထံၣ်န့ၣ်ဒုး ပှၤလဲၤဒုးဝ့ၢ်ကိးဖျၢၣ်ဒဲး ပှၤဒုးအီၤတဘူၣ်ဘၣ် မ့ၢ်လၢစီၤပၤလၢအဒိၣ်ကတၢၢ်တဂၤန့ၣ်နီၤ, စီၤပၤလၢအဒိၣ်ကတၢၢ်လၢဝဲဒုးတၢ် ဖျဲးလီၤန့ၣ် ပှၤမၤတဘူၣ်ဘၣ်, ပှၤဖိမုၣ်ဂ့ၤသ့ၣ် ဝဲကွၢ်မ့ၢ်ဂ့ၤ ဝဲဘၣ်မၤ, တမၤဘၣ်ဒုး ပှၤတဟ့ၣ်ဘၣ်ဒုး ဝဲတပျဲဘၣ်နၤန့ၣ် ပှၤတထံၣ်န့ၣ်ဒုး ဒီးယခွါတဂၤဒီးလီၤမၢ်ပုၢ်ဒီး တထံၣ်ဟဲပိာ်ကၠိလၢယၤလၢ ကလဲၣ်တၢ်ဖျဲထါဂီၤဃီ ညီ ဝါ ကထံၣ်ဒုး တၢ်ပရၢဟူလံ နၤလၢအအိၣ်နၤ, ပှၤအံၤ ဘၣ်လဲၣ် ပှၤဖိၣ်ဃဲ အဒုး ယဲဒၣ်ဒုး ယမံၤဖၠၣ်ဒုး ပှၤကၠီၤယတၢ်လံ, တဲဝဲ ကၠီၤဒီးနတၢ်ဖုလဲၣ်အံၤဒုး ပှၤကၠီၤယတၢ်လၢ အဝဲဒၣ်ဝ့ၢ်ဖးဒိၣ်တဖျၢၣ်ပူၤန့ၣ် အပျဲၢ်န့ၣ်အိၣ်ဝဲဒီးပလူးအိၣ်ဒီးကၠီကံအိၣ်, ပှၤဖိမုၣ်လၢဝဲကွၢ်ဂ့ၤန့ၣ် ဝဲဟံးခဲလၢာ်လီၤ. ဒီး မၤဒ်လဲၣ် ခွါန့ၣ် ပှၤစီၤပၤဖိခွါန့ၣ် ဟးဆိကမိၣ်ဆိကမးတၢ်န့ၣ် နၤတထံၣ်န့ၣ်ဒုး တထံၣ်အီၤဒုး ဝဲဟးတုၤဝဲလၢ ခွါဖိၣ်ဃဲအိၣ်န့ၣ်, ခွါဖိၣ်ဃဲဧၢ, တဲဝဲဒၣ်နမၤစၢၤယၤတသ့ဧါ, ခါအံၤဒီးတၢ်ပကတ့သး ပကဖျီသးလီၤ, ဒီးဘျီပှၤကၠီကတၢၢ်လီၤ ပမၤက့ၤ တသ့ဒီးမ့ၢ်ဘၣ်မၤစၢၤနၤဒ်လဲၣ် နၤတထံၣ်န့ၣ်ဒုး တၢ်တခါန့ၣ်ဒုး ပှၤတဂၤန့ၣ်ဒုး ကၠီၤတၢ်ပိာ်မုၣ်န့ၣ်ဒုး အဟံးန့ၢ်ပှၤဖိမုၣ်, အဟံးန့ၢ်ပှၤဖိမၢၤ စီၤပၤဖိမုၣ် စီၤပၤဖိမၢၤလၢ အဝဲဒၣ် လၢခံကွၢ်မ့ၢ်ဂ့ၤဒီး ဟဲဟံးန့ၢ်ဆူၣ်ဝဲ အပျဲၢ်ဒိးတကးအီၣ်ပယါဒီးပှၤခံဒီး တၢ်ကူၣ်ဘၣ်ကူၣ်သ့ဂ့ၤမး နပှၤန့ၣ်ဒုး နမၤမ့ၢ်ပြးလီၤ တဲဝဲဒၣ်ပှၤကညီဒုးတၢ် အအီၣ်မ့ၤဒီးက့ၤဆါလီၤကၢ်မ့ၤလီၤ ပှၤလဲၤဒုးတဘူၣ်နီတဂၤဘၣ် ဘၣ်ဃးကၠီၤလိၣ်ကၠီၤပၤအိၣ်ဖဲအဘူးယုၢ် ပှၤမၤတဘူၣ်ဘၣ် မ့ၢ်တဘူၣ်ဘၣ်ဒီးပျဲ ခဲနမ့ၢ်က့ၤန့ၣ် သးဆံးတဂ့ၤ တဲဝဲဒၣ်ဟးဟီၣ်ဟးယၢၤလၢၤတဂ့ၤ ပိာ်မုၣ်ဒုးတၢ်ဟးအိၣ်မးတပူၤတပျီၤ တဲဝဲဒၣ်ခွါဖိၣ်ဃဲဧၢ, အတဒ်သိးဘၣ် တဲဝဲဒၣ်, ဒီးကလဲၣ်ဒီး နပျဲၢ်နဘီၣ် ပှၤဖိမုၣ်ဖိမၢၤ စီၤပၤဖိမုၣ်လၢန့ၣ် စီၤပၤသ့ၣ်ညါလၢနပၢ်အံၤသူၣ်ဂ့ၤသးဝါန့ၣ် ပှၤကအဲၣ်ကွံနၤဒီဒူၣ် နတမၤနမၤလၢန့ၣ်ဘျီ, နမၤကွၢ်ကွၢ်တဲဝဲဒၣ်, တဂၤန့ၣ်တၢ်ကၠီၤဝဲလီၤ တဂၤဒီးကၠီၤဝဲလီၤ မ့ၢ်သးလဲၣ်မ့ၢ် ပှၤ မ့ၢ်တထံၣ်န့ၣ်ဒုး ယကဃ့မံမီၢ်တၢ် တဲဝဲဒၣ်, တထံၣ်န့ၣ်ဒုး လၢမုၢ်နၤခီန့ၣ် တဲအမါန့ၣ် ပှၤမုၣ်ပှၢ်ဧၢ အံၤတနၤညါ ယကမံမီၢ်တၢ်, ယကဃ့လဲၤလၢ ယမိၢ်အိၣ်ယပၢ်အိၣ်န့ၣ် ဝဲယါထီၣ်ဝဲဒီးတဘျုးတယါ အဝဲယါထီၣ်ဝဲဒီးတဘျုးတယါန့ၣ်ဒုး ပာ်အီၤလၢအခိၣ်ဒီဒုး ဝဲတီၢ်လီၤကိးဆူသးတဂ့ၤ, တဲမါ မါဒုးတကိးဘၣ်, အမါဝဲမ့ၢ်မုၣ်လၢမုၣ်လီၤတံၢ်, မုၢ်ကၢ်နးတဂၤယဲနၤ, ပှၤတဲယၤန့ၣ်ဒီးမၤယၤန့ၣ်လီၤနၤ, ပှၤတဲယၤန့ၣ်ဒီးမၤယၤန့ၣ်နၤပှၤ ယံာ်လီၤက ဖးပျဲၢ်မံလီၤနၤ တီၢ်လီၤမံ, မံ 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 ဝဲလဲၤလၢအမိၢ်န့ၣ်, တဲဝဲဒၣ်သးကမၤစၢၤသးတကိးတဂၤအံၤ တၢ်ကါအံၤကါနုာ်မ့ၢ်ပလဲၤကန့ၢ်အမၤကသ့ဧါ, အမိၢ်ဒီးအပၢ်တဲအီၤ နမၤသ့ နလဲၤသ့, အမၤနၤတနၢၤဘၣ် ဒီးတကးန့ၣ် နဖီၣ်မ့ၢ်န့ၢ်ဒုဒုန့ၣ် နဘၣ်ဆဲးသဲၣ်ဖး, ကွၢ်ကွၢ်လၢဒီးတကးန့ၣ် အိၣ်ဒီးအခိၣ်ဝါတဒုအပျဲၢ်န့ၣ်, အခိၣ်ဝါတဒုန့ၣ် နမ့ၢ်ဖီၣ်န့ၣ် နဘၣ်ဆဲးဘျီၣ်မ့ၢ် အပျဲၢ်ဘၣ်နထံၣ်လၢၤဘၣ် ဘျီကိးဂၤလီၤတဲဝဲ, မ့ၢ်ဘၣ်လဲၣ် မ့ၢ် နလဲၤမ့ၢ်တသ့ဘၣ်န့ၣ် နကလဲၤတဂီၤန့ၣ် ယၢၤထီၣ်ဘၣ်ယၤအံၤ, မုၢ်ဆ့ၣ်ထီၣ်ဂီၤဘျီဒုးပှၤ, ဝဲဂဲၤထၢၣ်တဲဝဲဒၣ်အမါန့ၣ်ဒုး ယကဘၣ်လဲၤ, ဒီးအမါအီၤဒုး ဒီးတၢ်ထီၣ်ပှၢ်ဒံၣ်တအိၣ်ဖိတအိၣ်နွါ နကလဲၤဖဲလဲၣ်ဧါ, ကဘၣ်လဲၤမၤစၢၤ ယခွါတၢ် နယခွါဒုး တၢ်မ့ၢ်လၢပှၤယိၤပှၤတီဒီးယၤဒီး, ယတလဲၤမၤစၢၤအီၤဒုးတသ့ဘၣ်, ယကဘၣ်လဲၤမၤစၢၤ တဲဝဲဒၣ် ပှၤတထံၣ်န့ၣ်ဒုး, ဝဲယၢၤထီၣ်ဘၣ် အမိၢ်လီၤ, တထံၣ်န့ၣ်ဒုး အမိၢ်ဟဲလံ, ဟဲဘျိၣ်မးန့ၣ်, ဟဲဟဲတုၤလၢဒၢးခီၣ်ထံး ပှၤတထံၣ်နီတဂၤ ဒ်သိးတၢ်ဒုးကီးလၢအမိၢ်ဒိးလီၤ, စုညါသးန့ၣ် ကၠီၤထီၣ်ဘျီဒုး, လဲၤဃီၤလၢအခွါ တဂၤန့ၣ်အဒၢးန့ၣ်, ခွါဧၢ တဲဝဲဒၣ် ယကလဲၤလီၤ, ဒီးနလဲၤဒုး, မၤဒ်လဲၣ် နဒၣ်မ့ၢ်ဘၣ်ကွၢ်ဆၢၣ်မဲာ်စၢၤနဖိနမါယၤသ့ၣ်ညါ, ကွၢ်နဒၣ်လဲၤလီၤတထံၣ်န့ၣ်ဒုး, ဖးပျဲၢ်လဲၤလံ, တထံၣ်န့ၣ်လၢ ဒီးပှၤကွၢ်ပှၤတဂၤဒီးလဲၤလၢတၢ်ဖးဖီယၤန့ၣ်အါ လဲၤလဲၤလဲၤန့ၣ် အိၣ်လၢပှၤစုညါသး ပှၤစုနမးနတထံၣ်ထံၣ်တၢ်နီတဂၤ, လဲၤလဲၤလီၤဒုး ဟးကွၢ်ဒၣ်ဝးဝးဝး, အဃိကဲအီၤအၢလၢနူၢ်တခါန့ၣ် ပျိန့ၣ်ဒုး နဘၣ်လဲၤလီၤကီမး နူၢ်ပျိန့ၣ် လဲၤလီၤနူၢ်ကျိန့ၣ်, တၢ်လီၢ်တပၣ်န့ၣ်န့ၣ် ပှၤပိာ်မုၣ်ပၣ်န့ၣ်ဒုး အမါလဲၤလဲၤလီၤ. မ့မ့ၢ်အိၣ်လၢနူၢ်တဖျၢၣ်န့ၣ် အကဝီၤပူၤဒုး နမ့ၢ်လဲၤလီၤန့ၣ်, တ့ဃီနတရၣ်လဲၤန့ၣ်ဒုး လဲၤအိၣ်အမိၢ်ခိးတၢ်ဖီခိၣ်န့ၣ်တန့ၣ်, အမိၢ်ခိးတၢ်ဖီခိၣ်ဘျီဒုး ဝဲလဲၤလီၤလၢ ပှၤနူၢ်ပျီပူၤန့ၣ်, လဲၤဝဲလူၢ်ကဲထီၣ်သးလၢ အဝဲဒၣ် ထိၣ်ကံၢ်ဖိဒွဲၣ်ဂ့ၤတၢ်မးန့ၣ်, ဝဲလီၤလၢ အမိၢ်မၤကဲအဝဲလီၤလီၤ လီၤလီၤလီၤတုၤဝဲလၢ အဝဲဒၣ် တၢ်ပိာ်မုၣ်န့ၣ် အကါန့ၣ်ကါန့ၣ် အသိၣ်တဲ ခွါတဲဘၣ် ဝဲဟးကွၢ်န့ၣ် ပှၤတဂၤက့ယကၠီၤထိၣ်ကံၢ်ဖိ ယက့ၤဂၤက့ၤဃ့ အဝဲန့ၣ်အိၣ်လၢန့ၣ် ဟဲ သုကမၤယုၢ်နၤလဲၣ် ဒီးထိၣ်ကံၢ်ဖိ ဒီးထိၣ်ကံၢ်ဖါ, သုမိၢ်သးထိၣ်ကံၢ်ဖိယကလဲၤဟံးန့ၢ်ဒီး ယဲယထံၣ်န့ၢ်ထိၣ်ကံၢ်ဖိဘၣ်ဂ့ၤအါ, ခံဂၤက့ၤဒ့မုၣ်နီၢ်ကၠီ, ဝဲဂၤလဲၤကွၢ်အီၤလၢ တၢ်မုၣ်န့ၣ် အပိာ်ဒ်အံၤကါအံၤအပၢ်ဒီး ဝဲကွၢ်လီၤဒုး ဒီးတၢ်အီၤတဂၤဃီ, ပှၤတထံၣ်ဒုး တၢ်တဂၤန့ၣ်ဒုး ပှၤတဂၤန့ၣ် လၢဟဲလၢကျဲဝဲဒုး ပှၤ ဒုးအဝဲမၤနၢထီၣ်အကၠိနၤ, အဝဲဒၣ် အမိၢ်န့ၣ် မၤနၢထီၣ်အကၠိလၢပှၤကညီန့ၣ်ဒုး လၢကျဲတုၤန့ၣ် ပှၤတန့ၣ်ဒုး ဒိးတကးဟးက့ၤ အတတတုၤတုၤဟးက့ၤအူဆါလီၤဒုး အီကၠီၤဝဲဖိကွၢ်န့ၣ် တမ့ၢ်ဘၣ်တဲဝဲဒၣ်ကစၢ်ဧၢ, အဒုးပှၤဟဲ ပှၤဟဲဒုးမ့ၢ်ဖုလဲၤဟဲတုၤလၢမ့ၢ်တုၤဧါဒုးသ့ၣ်ညါဘၣ်, ဝဲန့ၣ်လဲၤဖျဲး ကိးထီၣ်ဒီး ဒိၣ်တလူၢ်ဒီတကးတဲတပၣ်ဝဲမ့ၢ်ကိးထီၣ်, ဒီတကးတၢ်ဒီတကးပျံၤတအုးခီၣ်တနီၤပယၤကျါကျါကျါဒဲးဖီန့ၣ်, ပှၤတညါဝဲန့ၣ်ဒုး တထံၣ်န့ၣ်ဒုးပှၤ, ထံၣ်န့ၣ်ဒုးဝဲလဲၤလၢနဘျီဒုး ပှၤဝဲလိာ်ကဲအသးလၢပှၤကညီဒုး ပှၤအံၤ တဲဝဲဒၣ်, ခွါမုၣ်ဧၢ တဲဝဲဒၣ်အံၤဒုး ပှၤမၢနက့ၤ, ကဖျီသးန့ၢ်တၢ်ဖျဲးအဂီၤ ဒီးနကက့ၤကျဲယၤလံ ယမၤနၤဘၣ်အံၤ, တထံၣ်န့ၣ် ပိာ်တဂၤစံးကက့ၤက့ၤ, အခံဂၤစံးက့ၤ ယမၤလၢကဲထီၣ်ထိၣ်ကံၣ်ဖိတဂီၤ, ဟးက့ၤထီၣ်ပျးဝဲဒၣ်လိၣ်န့ၣ် ဟးက့ၤထီၣ် ဟးက့ၤထီၣ်ကိးဂီၤ ဟးက့ၤထီၣ်ဒီး ဘၣ်ဂီၢ်ဂၤ 30 ညါ, ပှၤတဂၤန့ၣ်အမါကၠီဖဝါ, ကဲထီၣ်ထိၣ်ကံၣ်ဖိလၢ ဟးက့ၤထီၣ်ဝဲန့ၣ်, ဟးက့ၤထီၣ်တကုာ်ဖိဘျီဒီး ပှၤတၢ်န့ၣ်အိၣ်လၢ တၢ်ထိၣ်ကံၣ်ဖိ, အဘ့ၣ် 30 ဒုးပှၤ ကွၢ်လီၤဒုးထိၣ်ကံၣ်ဖိဝဲလဲၣ်လဲၣ်, ဒ်န့ၣ်က့ၤထီၣ်တုၤဘျီဒီးကဲ တၢ်န့ၣ်အိၣ်လၢလုၢ်ပူၤထါမး ထိၣ်ကံၣ်ဖိယူၤဖှိၣ်ယူၤရိၤ နါခွဲးခွါန့ၣ် ဟးယူၤကြီ တဘ့ၣ်ပူၤ စှၤ စှၤ ဟးကိးဝဲန့ၣ်ဒုး ပှၤဟးက့ၤထီၣ်ဖိလံ ကဲဝဲ, ပှၤကညီတဂၤတဂၤဘျီ ဟးက့ၤဆှၢဝဲန့ၣ်, ထံၣ်န့ၣ်ဒုး ဟးက့ၤဆှၢဝဲတုၤဝဲလၢအဟံၣ်ဃီ ပှၤမ့ၢ်လၢန့ၣ်တဂၤထံၣ်အီၤအံၤ, ဖိမုၣ်လဲၤတၢ်မ့ၢ်လီၤမၢ်ယံၤ လီၤမၢ်ကဲမးလီၤ, အံၤတမ့ၢ်မိၢ်မိၢ်သးထံၣ်နၤ, ဖုလဲၤဖုသူက့ၤဝဲအဒံၣ်အဖိန့ၣ်ထံၣ်က့ၤဝဲဘျီဒီး, တနီၤနီၤတၢ်ဘၣ်လဲၤတၢ်န့ၣ်မး အဖိတအိၣ်နီတဂၤဒံးကဲဘၣ်, ပှၤကညီဂၤ 30 ကိး ပှၤကညီဂၤ 30 ကိးပူၤဒုး ပှၤဖိထီၣ်နၤ ပှၤတထံၣ်န့ၣ် ဟဲက့ၤကၠီၤဝဲတုၤလံ ထံၣ်န့ၣ်ဒုး ပှၤဒုးအီလုၢ်ဝဲအထံအနိ, ပှၤလိညါလိလိကဖျီသးန့ၣ် ဘၣ်လုၢ်ထံ ဘၣ်စုၣ်သးလၢထံအိၣ်ဒံး, နွံနံၤနွံနၤန့ၣ် ခါနစုၣ်သးဒ် နမဲာ်လီၤတဲာ်လၢၤဝဲယၤ, ပှၤဒုးအီလုၢ်ဝဲအထံအနိလီၤဒုး ပှၤတထံၣ်ဒုး ကဖျီသးလီၤ, တထံၣ်န့ၣ် ပှၤဆဲးလံဆဲးလဲၢ်အပှၤ တထံၣ်န့ၣ်ဒုး က့ၤလၢန့ၣ်ဒုး ထံၣ်လၢဖိ, ထံၣ်လၢမါမါလီၤမၢ်လၢကၠီ, မ့ၢ်တၢ်ထံၣ်န့ၣ် သရၣ်ထုးထီၣ်နီၣ်လဲၤဒီး ထံၣ်ကအီၣ်လၢဝဲပလူကၠီကံပျိန့ၣ် အကိးသူကိးတၢ်စံၣ်ဖုစံၣ်ဝဲဝဲ, နၢလီၤသုနၢမ့ၢ်တဘၣ်ဘၣ်ဒ်သုသံလၢကၠီဝဲဒုး, ပှၤပလူကၠီကံနၢတဘၣ်လၢၤဘၣ် တၢ်က့ၤတၢ်ဖီဟါ, နၢတယၤ, မ့ၢ်အကိၣ်ဖျၢၣ်အီၤနၢဘၣ်နၤ အမၤယံာ်ဘျီဒုးလၢ ဆဲးလံဆဲးလဲၢ်, ဖျီယၤဝံၤလံအီၤ, ပလူနၢ်ဟူလဲၣ်ဒုး တၢ်ဒုးကကဲထီၣ်လီၤ, တထံၣ်န့ၣ်ဒုး, တၢ်ပိာ်မုၣ်ဒုးက့ၤလၢန့ၣ်လၢာ်လံ, က့ၤန့ၣ်ဒုး က့ၤအိၣ်ကိးန့ၣ် ပှၤဒုး တၢ်ဟူးတၢ်ဂဲၤဒုးကအိၣ်ထီၣ်လီၤဒ်န့ၣ်ဒုး ပှၤဝဲကွဲးလံာ်သ့ၣ်နၤ ကွဲးဝဲဒၣ်လံာ်န့ၣ်, နဟဲဟံးက့ၤနဖိမုၣ်, နဘၣ်ဟဲဆှၢန့ၢ်က့ၤယၤတုၤ မ့ၢ်တတုၤဘၣ်န့ၣ်, နခူနဝ့ၢ်, ယကလဲၤအီၣ်ကတုအီၣ်ကလီၤနၤတထံၣ်အံၤ တဲဝဲဒၣ်အံၤဒုး, ပယမါပှဲၤယမါ နဘၣ်ဆှၢန့ၢ်က့ၤယၤတီၤတုၤကိးဂၤဒဲး ဝဲကွဲးစီၤပၤန့ၣ် နွံသီဒုးယကဟဲလီၤ, ပှၤ, နကီဝဲကတဲာ်ကတီၤထီၣ်ဖိလံၤလံယဲ, အံၤ, ဒီးပှၤတဲအီၤဒီး, ဖိဒိၣ်ဖိၣ်ဃဲဧၢ, ဘၣ်ဃးတၢ်မဲာ်ညါတဖၣ်သုတဘၣ်လဲၤဘၣ် တဲစီၤပၤ ကအိၣ်လၢတၢ်လီၢ်ခံ, ယကလဲၤတဂၤလီၤ မ့ၢ်ဝဲပျဲၢ်အဘီၣ်မ့ၢ်သူပာ်ဝဲဒၣ် ပှၤမ့ၢ်တထံၣ်န့ၣ်ဒုး, နွံသီပှဲၤထီၣ်ဒုး တၢ်ဝါခိၣ်ဟဲလံ, ပှၤ, တၢ်ဝါခိၣ်ဟဲလီၤဒုး, ဝါ, လၢဟဲတုၤဘျီန့ၣ်ဒုးသ့ၣ်ညါအံၤ ဒီးဖိဒိၣ်ဖိၣ်ဃဲပှၤတဲအီၤဒုး, အီၣ်ပှၤပျဲၢ်အိၣ်တၢ်မဲာ်ညါချုးလၢအီၣ်ဒၣ်ဝဲ, တလၢ အိၣ်ခိး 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 အိၣ်ခိးဝဲပှၤ, အီၣ်တၢ်ဝါခိၣ်ဒုးဟဲလၢတၢ်ကံၢ်ပူၤန့ၣ်, အမိၢ်တဲအီၤခးတၢ်တဂၤန့ၣ်, ဝဲသူဒီးချံဒီးခးဝဲအခိၣ်ထၢတဒၣ်ပှၤလီၤထံးက့ၤ, ပာ်အၢန့ၣ်, လီၤထံးက့ၤပာ်လီၤမၤပြးတဂၤ ပှၤ, ဝဲပှၤမ့ၢ်မတၤဒုးဆဲးအဲၣ်သံဝဲန့ၣ်, တၢ်ဝါခိၣ်, လဲၤမ့ၢ်တုၤဒုး, နဒွးကဘၣ်ဝဲ, လဲၤဒ်လဲၤမဲာ်ဒ်တထံၣ်တၢ်, ဒ်လဲၤမဲာ်ဒ်တထံၣ်တၢ်, လဲၤ, လဲၤလဲၤတုၤလၢပှၤဝီတထံၣ်အနၤ မ့ၢ်န့ၢ်လီၤလၢဖိၣ်ဃဲပျဲၢ်န့ၣ်ဒီး အီမးကျီ, ဃဲၤပှၤဆီပှၤတထံၣ် အဝဲပျဲၢ် အီမးကျီ, ကျီဃဲၤယူၤဘီယူၤသ့ၣ်ညါဘၣ်, ကျီ, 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 ပှၤ, ကျီတပှၢ်န့ၣ်ဒုး, သွံၣ်လီၤတဲာ် ညၣ်လီၤကၠီ ကျီကျီပှၢ် မုၢ်ဟါတဘ့ၣ်နၤ မုၢ်ဟါလီၤမံအိၣ်ဘှံး, ပှၤစူၣ်လီၤသးလၢလါကပီၤကျါန့ၣ်, ပလၢန့ၣ်တဂၤ, လၢန့ၣ်တဂၤလါကပီၤ, လၢန့ၣ်ဆ့ၣ်နီၤတဲတကိးဒၣ်, လၢန့ၣ်တဒူၣ်လၢဒူၣ် အိၣ်ပှၢ်တဲလီၤသးလၢမုၢ်ဟါဒီး, ပကျီတဘၣ်လီၤ. ပှၢ်, တကျီတပှၢ် မုၢ်ဆံးဘှါထီၣ်ဒီးလါဒိၣ်လဲၣ် တပျုၤထီၣ်လီၤ. တပျုၤအၢနၤ ပှၤလီၤတမံၤအီသူၣ်တမံၤအီသးအံၤနၤ ဖိၣ်ဃဲတဂၤအံၤ တမ့ၢ်ဘၣ် တၢ်လၢဖိၣ်ဃဲတဂၤအံၤဒုး တဂၤလီၤကျီမးတၢ်တဘၢဘၢန့ၣ်သံ, အံၤကျီကျီကျီဝဲဒၣ်တၢ်သံလၢနၤတ့ၢ်န့ၣ် တၢ်ပျဲၢ်အဘီၣ်လဲၤလဲၤသူကတြီၢ်ဒီး, မၤသံဝဲတိၢ်တလိၣ် ဒိတကးပာ်ကယဲၢ်မ့ၢ်ဃုာ်ဒီး ပှၤကူဂၤပှၤကညီဘျ့န့ၣ် ဖိၣ်ဃဲပှၤကျီဒုးဘၣ်ပှၢ်, တထံၣ်လၢမၤ မၤဝဲဒုးသံလၢာ်လံ ပကတဲမးလၢအချ့လီၤ. တၢ်လၢပျၢၤလၢထီတလၢ ပကတဲမးလၢအချ့လီၤ မၤဝဲဒၣ်ဒုးသံလၢာ်ဘျီဒုး, တထံၣ်ဒုး ဘၣ်ဒီးလၢသုဒုၣ်သုဒါဒုးအတအိၣ်လၢၤဘၣ်အံၤ, တထံၣ်ပှၤတဲဒုၣ်ဒါမ့ၢ်တအိၣ်နာ်က့ ကစီၤပၤအဝ့ၢ်ကိးဖျၢၣ်ဒဲးဒုး နဲဒၣ်နကဘၣ်ကဲထီၣ်က့ၤအခိၣ် ပှၤတဲအီၤဒုး, အံၤဘျီဒုး ကၠီၤလိၣ်ကၠီၤပၤလၢန့ၣ်တဂၤဟဲပာ်လီၤ, ခံဂၤဟဲပာ်လီၤ, သၢဂၤဟဲပာ်လီၤနၤဧၢ, ထံၣ်န့ၣ် ကၠီၤပၤအိၣ်အပၢ် 10 န့ၣ်ဒုး တၢ်ပာ်ကဲဝဲလၢ အခိၣ်န့ၣ် ဝဲဘၣ်နၢၤတၢ်ခဲလၢာ်, ပှၤတထံၣ်နၢၤတၢ်လၢာ်လီၤဒုး, တဲန့ၣ်ဘၣ်ကၠီၤပၤတဒူၣ်န့ၣ် အိၣ်ခုၣ်အိၣ်ကဘၣ်ဘၣ်က့ၤအဖိမုၣ်အီၤဒီး ဟးက့ၤအိၣ်ဘၣ်က့ၤလၢ အဂီၤထံး အဖိခွါအိၣ်ဘၣ်လၢဂီၤထံး မ့တမ့ၢ်ဒီးဖိၣ်ဃဲဘၣ်ထံၣ် ပှၤကၠီၤဝဲအဖိပၢ်န့ၣ်, တၢ်ဝဲန့ၣ်ကန့ၣ်လီၤတဲနၤ, တၢ်လၢကၠီၤတဲဖဲမီ အဝဲဒၣ်တၢ်လၢပျၢၤဒုးပကပာ်ပတုာ်ဝဲဒီးတၢ်အကတၢၢ် ဖဲတၢ်လၢဒီး အိၣ်ဃုာ်ဆိးဃုာ် ပှၤသးပှၢ်တဲကၠိဝဲလၢပျၢၤန့ၣ် အိၣ်ဃုာ်ဆိးဃုာ်တခါ ထီၣ်ဖိနိလံၤ ကတၢၢ် အဝဲန့ၣ်တဲနၤ, တၢ်လၢပျၢၤဝဲဒုးအအိၣ်ထဲလီၤ. တၢ်လၢပကဲအီၤညီပဘၣ်တဲတၢ်ဒီးဖိဒီးလံၤ ဘၣ်တဲလၢအဂ့ၢ်ဘၣ်ကျိၤလဲၤတၢ်လၢခံ တၢ်လၢပျၢၤလၢမိၢ်စိၤပၢ်ဃါလီၤတဲဝဲတၢ်လၢပျၢၤဒီး တမ့ၢ်လၢအသီတမ့ၢ်ဘၣ် ဖိသ့ၣ်လံၤသ့ၣ် အိၣ်လၢကီၢ်ပူၤဂ့ၤ အိၣ်လၢကီၢ်ချၢဂ့ၤ မ့ၢ်ထံၣ်လီၤဖုဖုမံၤလၤတၢ်လၢပျၢၤဒီးမၤခီမဲာ်စၢၤဖုယဲယၤ ဖုဒုးနသ့ၣ်ညါတၢ်လီၤတၢ်လၢဖုနကွၢ်လၢအမၤထါန့ၣ် တၢ်ဒ့တဖျၢၣ်တအိၣ် တၢ်အူတဖျၢၣ်လၢညၣ်လီၢ်ခီက့ၤလၢထံပှဲၤန့ၣ် အကျၢၤသုကထံၣ်ဘၣ်ပှၤဖုမံၤလၤတၢ်အိၣ်သးယဲ တၢ်အိၣ်မူ အကန့ၣ်လီၤ ဖိသ့ၣ်လံၤသ့ၣ်ဧၢ လၢကီၢ်ပူၤကီၢ်ချၢ ဟါလၢအဂ့ၤ ဂီၤလၢအဂ့ၤ အိၣ်ဆူၣ်အိၣ်ချ့ကိးဒံကိးဂၤဒဲး ဒီးဖိဒီးလံၤဒီးလံၤဒီးလိၤ လၢကီၢ်ပူၤလၢကီၢ်ချၢ ကတၢၢ်ဝဲဖဲန့ၣ်လီၤ.